ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးဂုာ် တမူတကိးမုၢ်ဂၤဖးတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲဖးလၢအဂ့ၤနီၤ, ဖိၣ်ဃဲဖးလၢအဂ့ၤဒီး အဖံမုၣ်ကမဲနီၤ, ဒီးမ့ၢ်တၢ်တဲတဖျၢၣ်ဒီးနီၤ အဂ့ၢ်အကျိၤဒုးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖးတံၢ်နီၤ ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ်ဒီး ပကလဲၤညီလၢနတဲ ဖိၣ်ဃဲကၠီလၢအဂ့ၤဒီး အဖံမုၣ်ကမဲအဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ ဖိၣ်ဃဲန့ၣ်အိၣ်ဝဲဒၣ်တဂၤနီၤ, တၢ်လၢနတဲဖိၣ်ဃဲဒၣ်န့ၣ်နီၤ အမိၢ်တအိၣ်လၢၤဘၣ် အပၢ်တအိၣ်လၢၤဘၣ်, ဒီးဖိၣ်ဃဲဒၣ်န့ၣ်နီၤ ကိးန့ၢ်ဝဲဒၣ်မံၤလၢနတဲ ဖိၣ်ဃဲဖးလၢအဂ့ၤနီၤ, ဖိၣ်ဃဲဖးလၢအဂ့ၤနီၤ, ဖိၣ်ဃဲဖးလၢအဂ့ၤန့ၣ်နီၤ အမိၢ်အပၢ်န့ၣ်သံသဒၣ်ကွံာ်အီၤလၢအနီၢ်ဆံးခါလံနီၤ, အိၣ်တ့ၢ်က့ၤဝဲဒၣ်ဒီးနတဲအဖံမုၣ်ကမဲခံဂၤလီၤနီၤ. ပှၤနီၤ ဘၣ်တနံၤန့ၣ်နီၤ အဖံမုၣ်ကမဲန့ၣ် အတၢ်တဲအီၤတမ့ၢ်ဘၣ် အဒုးတဲဝဲလံၤဖိၣ်ဃဲဧၢနီၤ, ခါကန့ၣ်ဒုးတဲဝဲနနီၢ်ဒိၣ်လံ တဲဝဲ, အအံၤဒုးနီၤ ဖံဒုးကမၤအီၣ်ကွံာ်နၤလၢခုးလၢသံနီၣ်တက့ၢ်ဖိတဲဝဲ, လၢအလဲၤအထီဒီးနမၤမ့ၢ်တန့ၢ်ဘၣ်ဆိနီၤ ဖံဒုးကမၤကွံာ်နၤဖဲတသ့ဖဲတသ့နီၤ, ဖဲနမၤန့ၢ်ဒုးဖံဒုးကမၤ စၢၤနၤယ့ၤ တဲဝဲ, ပှၤမ့မ့ၢ်လၢနတဲဖိၣ်ဃဲဖးလၢအဂ့ၤန့ၣ် တဲဆၢဒၣ်ဖံန့ၣ် အၢ တလိၣ်ဘၣ်ဖံနီၤ မ့ၢ်ဘၣ်ဃးလၢနီၤ တၢ်သ့ၣ်တဖၣ်န့ၣ်ဒုးကွၢ်လၢနၤလီၤ တဲဝဲ, နမ့ၢ်မၤဒီးတဲဝဲယကမၤစၢၤနၤနီၤ. ဘၣ်တနံၤန့ၣ်နီၤ ဖိၣ်ဃဲကၠီလၢအဂ့ၤန့ၣ် အဖံန့ၣ် လဲၤဟ့ၣ်န့ၢ်ဝဲလၢနတဲတၢ်လီၢ်တၢ်ကျဲန့ၣ်တက့ၢ်ဖိယ့ၤနီၤ. တၢ်လီၢ်တၢ်ကျဲတလိၣ်န့ၣ်ဒုးတမ့ၢ်လၢအလဲၤယီၤကိးယဘၣ်, ကလီၤလီၤဝဲဒၣ်နတဲဘုချံနီၤကလၢ ညီလၢနတဲ တပိာ်ခံပိာ်ချံန့ၣ်လီၤ. အဖံလဲၤတဲအီၤ အအံၤ လံၤဖိၣ်ဃဲဧၢနီၤ ဘၣ်ဃးလၢဃုာ်တဘ့ၣ်လီၤတဲဝဲအံၤ, ခါကန့ၣ်ဒုးတဲဝဲနဖဲးထီၣ်နီၤ, မ့ၢ်ကၠီဒုးဒီးဖံမ့ၢ်ဘၣ်မၤစၢၤနၤတသ့ဖဲအဖံဒီး တသ့ဖဲအသ့ဒီးနီၤ ဖံကမၤစၢၤနၤ, အၢ ဝဲတဲဝဲဒၣ်အဖံန့ၣ် တဘၣ်တၢ်နီတမံၤဘၣ်တဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒီးသးမၤသ့လီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒီး မ့မ့ၢ်လၢနတဲဖိၣ်ဃဲနတဲ ကၠီလၢအဂ့ၤဟီန့ၣ်နီၤ ဝဲလဲၤဖဲးဒၣ်နတဲဃုာ်သံၣ်န့ၣ်နီၤ, ဝဲလဲၤဖဲးဝဲဒၣ်ဖဲန့ၣ်န့ၣ် ခံသီအသၢသီနီၤ, ထီၣ်ဘးညီလၢနတဲဒီဒီနွံဒီး ဝဲဖဲးဒၣ်ဝံၤနီၤ. ပှၤနီၤ ဒ်သိးလၢဒူဖိတဝီဖိသ့ၣ်တဖၣ်နီၤ ထံၣ်ဝဲဒၣ်နတဲဖိၣ်ဃဲ နတဲဖးလၢအဂ့ၤန့ၣ်နီၤ တလဲၤမၤဘူးနတဲတမူတကိးဘၣ်နီၤ, ပှၤတဂၤန့ၣ်အိၣ်လၢကစၢ်ကျီနီၤ, ကစၢ်ဒုးသ့ၣ်ညါလီၤသးယ့ၤနီၤ ကဲထီၣ်ပှၤကညီလၢနီၢ်ဖှီၣ်နီၢ်ယာ်တဂၤ, ခိၣ်ဃိန့ၣ်နီၤ ကလဲၤပီဒီးတမူတကိးနီၤ ပီဝဲတဘူၣ်ဘၣ်နီၤ, မ့ၢ်ဘၣ်ဃးလၢတၢ်ဖံးတၢ်မၤဒီး မၤဝဲဒၣ်လၢကစၢ်ကျီကျါတဂၤလီၤ နတဲဖိၣ်ဃဲဖးလၢအဂ့ၤန့ၣ်နီၤ. အတမူတကိးန့ၣ်နီၤ တၢ်တဲလီၤသးပှၤ, ဒီးတၢ်ဒုးတဲဝဲပမ့ၢ်ချုးပမ့ၢ်ဒၣ်ဒုးတဲဝဲပကလဲၤဟးညီလၢ တဲဝဲဖိၣ်ဃဲဖးလၢအဂ့ၤအအိၣ်တဖျၢၣ်ဒုးတဲဝဲ, အၢ ပှၤတဲအီၤလဲၤဘူၣ်ဝဲလၢပှၤတဂၤန့ၣ် တၢ်အိၣ်မၤလၢကစၢ်ကျီကျါဖံး မၤမၤလၢကစၢ်ကျီကျါပှၤတၢ်ဒုးလၢ ဒ်သိးလၢပလဲၤဟးလၢအအိၣ်ဒုးတဘူၣ်ဝဲဘၣ်အံၤ တဲဝဲပှၤတဂၤန့ၣ်ဒုးတဲဝဲ နဘၣ်လဲၤနၤတဲဝဲလဲၤတဘူၣ် ဒီးသ့ၣ်ညါခီမ့ၢ်လၢခီမ့ၢ်ဒီး အိၣ်ဒီးအဖံဒီးတဲဝဲတဟဲလီၤဟးလၢဒူပူၤတဝီပူၤနီတဘျီဒီးပှၤတဂၤန့ၣ် အိၣ်ညီလၢကစၢ်ကျီကျါ မၤတၢ်လၢကစၢ်ကျီကျါတဂၤဒီး ပကလဲၤဟးလၢအအိၣ်ဒီးပှၤပလဲၤတဘူၣ်ဘၣ်နၤတဲဝဲ, အၢဒီးတဲဝဲ တမူတကိးသ့ၣ်တဖၣ်ဒီးတဲလီၤသးယါန့ၢ်ဝဲဒီး တဲဝဲသုလဲၤမ့ၢ်တဘူၣ်ဘၣ်ဒီးတဘၣ်တၢ်နီတမံၤဘၣ်နီၤ, ဒ်သိးလၢနတဲဖိၣ်ဃဲကၠီလၢအဂ့ၤအီၤန့ၣ်နီၤ တထံၣ်ညါန့ၣ်နီၤ ဖဲးခုးဒုးဝံၤလံနီၤ ဒွဲၣ်အူဆူၣ်လဲၤဝဲဒၣ်ဒုးဝံၤလၢကၠီပျီန့ၣ်နီၤ, ဘၣ်ဒီးလၢနတဲတၢ်စူၤလီၤဒုး နတဲဖိၣ်ဃဲဖးလၢအဂ့ၤန့ၣ်နီၤ ပှၤတဲဝဲဖံဧၢ အဒုး လၢဂီၤခဲဒီးနီၤ ကဘၣ်ထိၣ်လီၤဘုကဘၣ်ထိၣ်လီၤဟုလီၤ, အဖံတဲအီၤတလိၣ်ဘၣ် တၢ်လံၤဖိ မ့ၢ်ဘၣ်ဃးလၢဘုချံဟုချံဒီးဖံပာ်ဃးန့ၢ်မး တဲဝဲဒၣ်တပိခံပိယဲၢ်မး အၢ အါလံ တဲဝဲဖံဧၢ, တထံၣ်ညါန့ၣ်ဒီး ဝဲဝံၤဒီးဒၣ်ဘုချံဒီးအဖံဒီးလဲၤပျးဝဲဒၣ်အခံန့ၣ်နီၤ, အဖံလဲၤပျးဒၣ်အခံတုၤဝဲန့ၣ် ဖိၣ်ဃဲဖးလၢအဂ့ၤန့ၣ် ထိၣ်ဝဲဒၣ်ဃုာ်တဂၤနီၤ, ထိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီသၢသီလွံၢ်သီန့ၣ် အတၢ်ဝံၤတဘျီညါန့ၣ် တဲဝဲဒၣ်အဖံန့ၣ် ဖံဧၢ အဒုးတဲဝဲ အိၣ်တ့ၢ်က့ၤလၢဘၣ်ကျီနီၣ်ဘၣ်ကျီမံၤသ့ၣ်တဖၣ်ဒီးနီၤ တဘၣ်လိကိတဘၣ်လိဂီၤဘၣ် တဲဝဲသးမၤသ့ဒၣ်တၢ်လီၤတဲဝဲ နၤဒုးနတလိၣ်ဟဲလၢၤဘၣ် တဲဝဲ နသူၣ်က့နသးပှၢ်လံနီၤ, အဒီးနပျိတကိးလၢလံ တဲဝဲ နတလိၣ်ဟဲလၢၤဘၣ်, လၢတၢ်လိၣ်တၢ်ထါလၢအရ့ဒိၣ်မ့ၢ်အိၣ်မးဒီး တဲဝဲ ယမ့ၢ်ဘၣ်ကိးနၤဒီးယကကိးနၤနီၤ တဲဝဲဒၣ်အဖံယါန့ၣ်နီၤ, ပှၤတုၤလၢဘၣ်ကျီမံၤဘၣ်ကျီနီၣ် နတဲဖိၣ်ဃဲဖးလၢအဂ့ၤန့ၣ်နီၤ, အဘုဖိဟုဖိထီၣ်လါလံနီၤ တထံၣ်ညါန့ၣ်ဒုး, ဘုဖိဟုဖိထီၣ်လါတထံၣ်ညါန့ၣ် ပှၤနီၤ နီၢ်ဖိမံၤဖိတထီၣ်လံဒုးနီၤ, နီၢ်ဖိမံၤဖိထီၣ်တဘျီညါန့ၣ် ဝဲကျီဝဲဒၣ်နတဲနီၢ်လၢအဒဲန့ၣ်နီၤ, ကျီဝဲဒၣ်နီၢ်လၢအဒဲဖဲန့ၣ်န့ၣ် ခံသီသၢသီတ့ၢ် တၢ်ညီလၢနတဲဒီဒီနွံယဲနီၤ, ပှၤတဂၤန့ၣ်ဒုးလံတက့ၢ်နီၤ ဖိၣ်ဃဲဖးလၢအဂ့ၤန့ၣ် တမၤတမူတကိးဘၣ်, ဖံးတၢ်မၤတၢ်ဒုးလၢကစၢ်ကျီကျါတဂၤလီၤ, မၤတဂၤအီၣ်တဂၤလီၤဝဲန့ၣ်, အိၣ်ဒီးဖံခံဂၤလီၤနီၤ, တုၤလၢကျီနီၢ်ကျီမံၤဝံၤတဘျီညါန့ၣ် ပှၤနီၤ တၢ်ဖံးတၢ်မၤဒုးတအိၣ်လၢၤဘၣ်, ဝဲအိၣ်က့ၤဝဲဒၣ်ယၤန့ၣ် ဝဲအိၣ်ယၤန့ၣ်သ့ၣ်နီၤ ဝဲဟးဒ်သိးလၢပှၢ်ခိၣ်လၢပှၢ်ပူၤန့ၣ်နီၤ, တလဲၤလီၤလၢဒူပူၤတဝီပူၤဒုးစ့နီၤ ဝဲန့ၣ်တလဲၤဘၣ်နီၤ, အဖံမၢၣ်သ့ၣ်နီၤတလဲၤဘၣ်နီၤ, ပှၤနီၤ ပှၤတဂၤဒုးပှၤလံတက့ၢ်လီၤနီၤ. အဝဲအိၣ်အိၣ်နီၤ ပမ့ၢ်တဲဒၣ်လၢအဖုၣ်န့ၣ်ဒုး ဝဲအိၣ်ဝဲဒၣ်ဖဲန့ၣ်ခံလါသၢလါယဲနီၤ, ဘုဖိဟုဖိဒုးပျီလံနီၤ, ဝဲတဲဝဲဒၣ်ဖံန့ၣ် ကဲဖံ, မ့ၢ်ဘၣ်ဃးလၢတဲဝဲတၢ်တနံၤညါဒီး တဲဝဲယလဲၤကွၢ်ကၠူၣ်ပၠးမးလၢ တဲဝဲယဘုဖိဟုဖိနီတဘျီဖိဧဲ, ဒီးအဖံတဲအီၤဒီးလဲၤဒီး တဲဝဲလံၤဖိၣ်ဃဲဘၣ်နီတမံၤဝဲလဲၣ်နီၤ, တထံၣ်ညါန့ၣ် ဝဲဟူးထီၣ်ဝဲဒၣ်ဒီးဝဲလဲၤဝဲဒၣ်နီၤ, အဝဲလဲၤလဲၤဝဲကွၢ်ဒၣ်ပှၤ ဘုဖိဟုဖိဒီးဘၣ်ကူးလံမၢနၤ တထံၣ်ညါန့ၣ်, ဆူမဲာ်ညါနီၢ်သၢသီဒီးတၢ်ဒုး ယကဘၣ်ဟဲမ့ၢ်ကူးဘု ယကဘၣ်ဟဲမ့ၢ်ကူးဟုလီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဝဲန့ၣ် ဝဲလဲၤကွၢ်ဝဲဒၣ်ဝံၤဝဲန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲလၢအဖံအိၣ်န့ၣ်နီၤ, အဖံစံးဒီးဖဲလဲၣ်နၤလံၤဖိၣ်ဃဲ, နလဲၤကွၢ်နဘုဖိဟုဖိဒီးနီၤ တၢ်အိၣ်သးဒုးမၤသးဒ်လဲၣ်နၤဖံတဲ, အ့ဖံ တၢ်အိၣ်သးဒုးဘၣ်ဂီၢ်ဘၣ်ဒွါလီၤမၢ်, ဆူမဲာ်ညါနီၢ်သၢသီဒုးဘၣ်ဒီးဖံဧၢနီၤ ယကဘၣ်ကူးဘု ယဘၣ်ကူးဟုလီၤ တဲဝဲ, တလိၣ်ဘၣ်, မ့ၢ်ဘၣ်ကူးဒီးဖံကလဲၤကူးကၠီၤနၤ အ့ဖံတလိၣ်လၢၤဘၣ် တဲဝဲ နၤဒုးသးပှၢ်လံမၤလၢတဂ့ၤ, ခီတုၤလၢယကူးဘုကူးဟုမ့ၢ်ဝံၤဒီးတုၤလၢယမ့ၢ်ဘၣ်သဲးဒီးဘုသၣ်မးဒီး ယမ့ၢ်ဘၣ်ဟးက့ၤကိးနၤဒီး ယကဟးက့ၤကိးနၤ တဲဝဲ. ပှၤမ့မ့ၢ်လၢအဖံအီၤဒီးတၢ်အၢၣ်လီၤဝဲဒၣ်န့ၣ်နီၤ, အိၣ်ဖဲန့ၣ်န့ၣ် ခံသီသၢသီန့ၣ်နီၤ ဖိၣ်ဃဲဖးလၢအဂ့ၤန့ၣ်နီၤ ဝဲဟူးထီၣ်ဝဲဒၣ်ဒီး ဝဲလဲၤဝဲဒၣ်လၢအခုးသံၣ်န့ၣ်နီၤ, ဝဲလဲၤဝဲဒၣ်လၢအခုးသံၣ်ဒီးလဲၤကွၢ်ဝဲဒၣ်ဒီးဘုဖိဒီးဟုဖိနီၤ ပှၤနီၤ တၢ်ဒုးခဲမုၢ်ဆ့ၣ်ဒုးကဘၣ်စးထီၣ်ကူးဘုကူးဟုလီၤမၢ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဝဲစးထီၣ်ကူးဘုကူးဟုလံနီၤ, ကူးကူးတုၤလၢမုၢ်ဘၣ်ဝဲအိၣ်ဘှံးနီၤ မုၢ်ဆ့ၣ်ထီၣ်ကူးနီၤ မၤဝဲဒၣ်ကန့ၣ်တဂၤနီၤ, ကူးဝဲဒၣ်ဖဲန့ၣ်ဒုးထီၣ်ဘးညီလၢ နတဲတနွံဧါခံနွံဧါယဲနီၤ, ထီၣ်ဘးလၢတနွံဧါခံနွံဧါန့ၣ်နီၤ ကူးဝဲဒၣ်ဝံၤနီၤ, ကူးဝဲဒၣ်ဝံၤတဘျီညါန့ၣ် တၢ်ဒုးကဘၣ်ကးဖှိၣ်နီၤ, ကးဖှိၣ်န့ၣ် ကဘၣ်စၢဖှိၣ်ဒၣ်လၢအဒဲန့ၣ်, တုၤလၢစၢဖှိၣ်ဝဲဒၣ်တုၤလၢအဒဲဝံၤတဘျီညါန့ၣ်ဒီး ဖိၣ်ဃဲန့ၣ်ဒီး အိၣ်တ့ၢ်က့ၤလၢနီၤ ကဘၣ်သဲးဒီးဘုသူဘုသၣ်အံၤ တၢ်အံၤဒုးနီၤ, ကမၤဝဲဒၣ်တမၤဝဲဒၣ်တဂၤတမၤဝဲဒၣ်တသ့နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲက့ၤဝဲဒၣ်လၢအဖံအိၣ်န့ၣ်, ဝဲက့ၤဝဲဒၣ်လၢအဖံအိၣ်ဒီး ဝဲက့ၤတဲဒၣ်ဖံန့ၣ် ဖံဧၢ တမ့ၢ်ဘၣ်, အဒုးတဲဝဲလၢဂီၤန့ၣ်နီၤ ယကဘၣ်လဲၤသဲးဒီးဘုသၣ်ဒီး နဆီဒုးအိၣ်ညီခံဘ့ၣ်ယၤတဲဝဲ, အမိၢ်တဘ့ၣ်အဖါတဘ့ၣ်တဲဝဲ, ဆီဒုးအိၣ်ဝဲယၤတဲဝဲ လံၤဖိၣ်ဃဲ, ဘၣ်တၢ်နီတမံၤဘၣ်တဲဝဲ ဖံကမၤန့ၢ်နၤနီၤ, ပှၤလၢမုၢ်ဆ့ၣ်ထီၣ်တဂီၤန့ၣ်နီၤ ဖီန့ၢ်ဝဲဒၣ်ဒီးဆီဖိခံဘ့ၣ်ဒီးသ့တကိးနီၤ, ဝံၤထီၣ်ဝဲဒၣ်ဒီးဟဲဝဲန့ၣ် ဟဲဟဲဒီးဟဲတုၤဝဲဒၣ်လၢနတဲ အလံၤဖိၣ်ဃဲဃုာ်န့ၣ် ဟဲတုၤလၢအလံၤဖိၣ်ဃဲဃုာ်တဘျီညါန့ၣ် တၢ်ဒ်သိးလၢဖိၣ်ဃဲနီၤ တမၤဘၣ်ဒ်သိးနတဲ တၢ်ထူးတၢ်ဂ့ၢ်နီတဘျီနီၤ, တမၤဘၣ်တၢ်ထူးတၢ်ဂ့ၢ်နီတဘျီန့ၣ် ဒီးအဖံဒီးမၤန့ၢ်ဝဲအီၤန့ၣ်, အဖံမၤန့ၢ်အီၤဝံၤစ့ဝံၤလ့ဝံၤတဘျီညါန့ၣ် အဖံတဲအီၤ အအံၤဒုးတဲဝဲ, နမ့ၢ်အဲၣ်ဒိးမၤက့ၤဒုးနမၤသ့လံ တဲဝဲလံၤဖိၣ်ဃဲဧၢတဲဝဲ ဒီးဖံတဲဝဲ နအိၣ်ခိးယၤမ့ၢ်တကဲဘၣ်ဒုးတဲဝဲ နက့ၤပာ်စၢၤဒုးတဲဝဲ တဘၣ်တၢ်နီတမံၤဘၣ်နီၤ, ပှၤနီၤ ဖဲန့ၣ်ဆၢကတီၢ်ဒီးဖံတဲအီၤ ဒီး မ့မ့ၢ်ကဒီးဖံဒုးဖံသးပှၢ်လံတဲဝဲ, နက့ၤလူၤဒၣ်က့ၤဖံခံဒုးချုးလီၤတဲဝဲ, ဖံဒုးတမ့ၢ်လၢဟးချ့ယီၤကိလၢၤဘၣ်တဲဝဲ တလိၣ်ဘၣ်နီၤ. ပှၤတထံၣ်ညါန့ၣ်ဒီးအဖံဒီးဟူးထီၣ်တက့ၢ်ဝဲန့ၣ် အဖံက့ၤက့ၤက့ၤ ပှၤက့ၤတုၤညီလၢကျဲဖးဖီတကုာ်လံနီၤ, ဝဲက့ၤန့ၣ်ဒုးမ့ၢ်က့ၤပှၤပိၢ်စၢ်ကၢ်လဲၣ်နီၤ, ဝဲယီၢ်ဘၣ်လၢာ်ဒၣ်န့ၣ်နီၤ, ဝဲယီၢ်ဘၣ်လၢာ်ဝဲဒီးအခီၣ်တလ့ၤဒီး ပှၤတထံၣ်ညါန့ၣ်ဒီး လီၤတဖျ့ခိၣ်ဒီးလီၤတဲာ်ဝဲလၢနတဲကၢၢ်ကပၤန့ၣ်ဒီး ပသံဝဲန့ၣ်နီၤ, ပှၤနီၤ တထံၣ်ညါန့ၣ်ဒီး မ့မ့ၢ်လၢနတဲဖိၣ်ဃဲကၠီလၢဂၤနီၤ တကျၢၤတၢ်ခိၣ်တကျၢၤတၢ်ခံနီတမံၤဘၣ်နီၤ, တထံၣ်ညါန့ၣ်ဒီး တကျၢၤတၢ်ခိၣ်တၢ်ခံနီတမံၤအီၤန့ၣ်နီၤ ပိာ်ဝဲဒၣ်ဘုနီၤ အဝဲပိာ်ပိာ်တုၤလၢမုၢ်ဘၣ်လံနီၤ, မုၢ်ဘၣ်တဘျီညါန့ၣ် တၢ်ဒုးယကဘၣ်က့ၤညီလၢယဖံအိၣ်လဲၣ်တဲဝဲနီၤ. ပှၤနီၤ တထံၣ်ညါန့ၣ် ဝဲဝံၤထီၣ်ဝဲဒၣ်ဒီးအထၢၣ်ဒီးအမီၤဒီး ဝဲဟဲက့ၤဝဲဒၣ်န့ၣ် အဝဲဟဲက့ၤဟဲက့ၤဒီး ဟဲက့ၤတုၤဒၣ်လၢကျဲတကုာ်ဒီး ဒီးဝဲကွၢ်ဒၣ်ကုတဖျၢၣ်ဒီး ပှၤဒီးကုတဖျၢၣ်ဒီး ယဖံကုမးဒီး ယဖံကစၢ်တၢ်ဒုးလဲၤညီဖဲလဲၣ်နီၤ, တထံၣ်ညါန့ၣ် ဝဲဟးလူၤဃုကွၢ်လူၤကိးလူၤကိးဃုကွၢ်ဝဲ ဝဲကွၢ်လီၤလၢကွၢ်ပူၤဒီး ဒီးဖံဒီးသံဝဲဒၣ်န့ၣ်နီၤ, ဝဲလဲၤမူၤထီၣ်က့ၤဒၣ်အဖံန့ၣ်နီၤ, ပှၤတထံၣ်ညါန့ၣ် ဟဲက့ၤပူၤလၢက့ၤဒၣ်န့ၣ် ပှၤဒီးဖံဧၢ ဒီးကလဲၣ်ဒီး ယဲဒၣ်ဒီးယဆိကမိၣ်သးလၢ ယမိၢ်တအိၣ်လၢၤဘၣ် ယပၢ်တအိၣ်လၢၤဘၣ်လံဒီး နဲဒၣ်ရၤဒီး နက့ၤသဒၣ်က့ၤယၤဒီးတဲဝဲ, အအံၤဒုးယကအိၣ်က့ၤဒီးမတၤတဂၤလဲၣ်နီၤ, ဖိၣ်ဃဲဖးလၢအဂ့ၤန့ၣ် ဟီၣ်မးဟီၣ်နီၤ ဟီၣ်မး, ပှၤနီၤ ဟီၣ်သ့ၣ်ဒုးမၤသ့မၤတဘၣ်လၢၤဘၣ်, တထံၣ်ညါန့ၣ် ဝဲဝံထီၣ်ဝဲဒၣ် ဒီးကု အဖံကုတဖျၢၣ်ဒီး ဝဲပုၢ်ထီၣ်ဝဲဒၣ်ဒီးအဖံဒီး ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢအဒၢးလၢအလီၢ်န့ၣ်နီၤ တၢ်လၢတဲဖိၣ်ဃဲဖးလၢဂ့ၤန့ၣ်နီၤ တလဲၤလီၤလၢတမူကျါတကိးကျါဘၣ် တမူတကိးဒုးသ့ၣ်ညါဘၣ် တၢ်အံၤဒုး ပှၤဘၣ်ဃးလၢယဖံအိၣ်တီၤအိၣ်ဒဲအိၣ်တၢ်လီၢ်တၢ်ကျဲ အိၣ်ဖဲဒၢးသ့ၣ်တဖၣ်ဒုးဘၣ်ဒီးဒုး ပှၤနီၤ တၢ်ဒုးယအိၣ်တသ့ယအိၣ်တဘၣ်လၢၤဘၣ်နီၤ ယကဘၣ်ကုၢ်ထီၣ်က့ၤ ယဖံဒီးဒဲတဖျၢၣ်လီၤနီၤ ဖဲန့ၣ်ဆၢကတီၢ်ဒီးဝဲကုၢ်ထီၣ်က့ၤဝဲဒၣ်န့ၣ်တဲ အဖံဒီးဒဲတဖျၢၣ်န့ၣ်နီၤ ပှၤနီၤ ဖိၣ်ဃဲဖးလၢဂ့ၤနီၤ ဆိကမိၣ်ဒၣ်ဒုးမဲာ်တမုာ်နါတမုာ်ဘၣ် မ့မ့ၢ်တၢ်တဘျီညါဒုးဘၣ်ဒီးဒုး ယကဘၣ်ဟးမူတူဟးတူယိာ်က့ၤလီၤ. ယဘုဖိဟုဖိတအိၣ်ဒံးနီၤ, ယဘုဖိဟုဖိသ့ၣ်တဖၣ်ဒုးဘၣ်ဒီးဒုး ယအီၣ်တဂၤဒုး ယအီၣ်တလီၤဘၣ်နီၤ, မ့တမံၤမ့တမံၤဒီးနီၤ ယကဘၣ်ဆါအီၣ်က့ၤလီၤ. ဖဲန့ၣ်ဆၢကတီၢ်န့ၣ် ဝဲပာ်ဆူၣ်ထီၣ်အသးဒီး ဝဲလဲၤလီၤညီလၢဒူပူၤသဝီပူၤအံၤလီၤနီၤ. ဝဲလဲၤညီလၢနတဲဒူပူၤသဝီပူၤန့ၣ်နီၤ, ဝဲလဲၤတဲညီနတဲဒူဖိသဝီဖိန့ၣ်နီၤ ကဲဒူဖိသဝီဖိနီၤ တမ့ၢ်ဘၣ်တဲဝဲ, ယဘုယဟုဒုးအိၣ်နီၤ တဲဝဲ, ပှၤခီမ့ၢ်လၢယဖံတအိၣ်လၢၤဘၣ်ဒုးတဲဝဲ, ယအီၣ်တလီၤလၢၤဘၣ်တဲဝဲ, မုၢ်ဂၤသ့ဖးတံၢ်သ့ၣ်ဧၢ, ဒီးပှၤကညီလၢကဘၣ်လိၣ်ပှ့ၤဘုပှ့ၤဟုဒုးတအိၣ်ယၤတဲဝဲ, ပှၤကညီလၢနီၤ မ့ၢ်ဘၣ်လိၣ်ပှ့ၤဘုပှ့ၤဟုမ့ၢ်အိၣ်ဃီန့ၣ်နီၤ ခါကန့ၣ်ဒုးဘၣ်ဃးလၢယဘုသ့ၣ်တဖၣ်ဒုး ယကဆါကွံာ်ခဲလၢာ်လီၤတဲဝဲ. ပှၤဖိဒိၣ်ဖိၣ်ဃဲသ့ၣ်ညါယဲဘၣ်ဒီးဖါတံၢ်တဲတဲဝဲ, ပှၤတထံၣ်ညါန့ၣ် ပှၤဟးတဲဟးတဲဃူထီၣ်ညီလၢနတဲသထ့ဖုပှၢ်တၢ်နၢ်ပူၤယဲနီၤ, ဃူထီၣ်ညီလၢသထ့ဖုပှၢ်တၢ်နၢ်ပူၤဒီး မၢလီၤဝဲဒၣ်ပျဲၢ်ဖိဘၣ်ဖိန့ၣ် တၢ်လဲၤကးနီၤ, ကဲတဲဝဲပျဲၢ်ဖိဘၣ်ဖိန့ၣ် လဲၤကးဝဲဒၣ်အဖိၣ်ဃဲတၢ်ဒီး ကဆါညီလၢဘုလၢဟုဒီး အီၣ်တအိၣ်အီတအိၣ်ဘၣ်ဒ် ကဆါအီၣ်ဒံးယါလဲၣ်နီၤ, ကဲနလဲၤကးန့ၢ်ဝဲနဟဲကိးန့ၢ်ယၤဒ်တဲဝဲ. ပှၤတထံၣ်ညါန့ၣ်နီၤ ပျဲၢ်ဖိဘၣ်ဖိဒီးတၢ်လဲၤဝဲန့ၣ်နီၤ, အတၢ်လဲၤလဲၤလဲၤတုၤအီၤန့ၣ် ကိးဝဲဝ့ၢ်ခွါဖိၣ်ဃဲ ဝ့ၢ်ခွါဖိၣ်ဃဲ, ဟၢ, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲခွါနဟဲကိးယၤ ပှၤတမ့ၢ်ဘၣ်အံၤတဲဝဲ, ခါကန့ၣ်ဒုးတဲဝဲသထ့ဖုပှၢ်ဒုးမၢလီၤနၤလၢတဲဝဲ, မနုၤလဲၤညီလၢအအိၣ်နီတဘျးဖိတဲဝဲ, ဒီးဘၣ်ဒီးယတၢ်မနုၤလဲၣ်နၤတဲဝဲ သ့ၣ်ညါယဲဘၣ်, မနုၤလဲၤခါန့ၣ်လီၤတဲဝဲ, တထံၣ်ညါန့ၣ်ဒီး ဝဲဟးထီၣ်ဝဲဒၣ်ဒီးဝဲလဲၤဝဲန့ၣ်, အဝဲလဲၤလဲၤလဲၤဝဲတုၤလၢနတဲသထ့ဖုပှၢ်အအိၣ်န့ၣ်နီၤ, လဲၤဝဲတုၤလၢသထ့ဖုပှၢ်အိၣ်တဘျီညါန့ၣ်ဒီး ပှၤဒီးဘၣ်ဒီးယတၢ်မနုၤလဲၣ်နၤတဲဝဲ ဖါတံၢ်နကိးယၤ အ့ဟ့ တဒံးဘၣ်ဂၤဘၣ်အံၤ ဖိဒိၣ်တဲဝဲ, ပှၤသးနၢ်ဟူလၢနကဆါနဘုနဟုန့ၣ်မ့ၢ်ဧါတဲဝဲ, အၢဒီးဆိကမိၣ်ယကဆါကွံာ်ဒီးဖိဒိၣ်တဲဝဲ, နအီၣ်တအိၣ်အီတအိၣ်ဘၣ်လံဒီးတဲဝဲ မၤဘၣ်တၢ်ကန့ၣ်တဂ့ၤမး အ့ဖံ, အ့တဲဝဲဖါတံၢ်ဧၢနီၤ တဒံးဘၣ်ဂၤဘၣ်တဲဝဲ, လၢခိၣ်တီယအိၣ်ဒီးယဖံဒီး ယမၤအီၣ်ဒီးယဖံဒီး ခါကန့ၣ်ဒုး ယဖံဒီးတအိၣ်လၢၤဒုး ဆိကမိၣ်သးယအီၣ်တဂၤဒုး ယအီၣ်တမုာ်လၢၤဘၣ်တဲဝဲ, ယဆိကမိၣ်သးလၢယကဆါကွံာ်ခဲလၢာ်လီၤတဲဝဲ, အၢဒီးနမ့ၢ်ဆါန့ၣ်နီၤ တလိၣ်ဘၣ်တဲဝဲ နဆါန့ၢ်ဖါတံၢ်လဲၣ်, ဖါတံၢ်ကပှ့ၤနတၢ်ခဲလၢာ်လီၤတဲဝဲ, အၢဒီးတလိၣ်ဘၣ်ဖါတံၢ် နမ့ၢ်ပှ့ၤဒီးနပှ့ၤယၤတဲဝဲ ဘၣ်နီတမံၤဝဲလဲၣ်နီၤ, ဖဲန့ၣ်ဆၢကတီၢ်န့ၣ် ဒ်သိးလၢသထ့ဖုပှၢ်န့ၣ်နီၤ, တၢ်ပှ့ၤဝဲဒၣ်နတဲအဘုလၢ်န့ၣ်ခဲလၢာ်နီၤ, တၢ်ပှ့ၤက့ၤဝဲဒၣ်အဘုသ့ၣ်တဖၣ်န့ၣ်ခဲလၢာ် ဖိၣ်ဃဲဒုးဆါဝဲန့ၣ် ညီလၢနတဲ ယဲၢ်ပီၢ်အဃုပီၢ်ယဲဒီး ပှၤတုၤလၢဖိၣ်ဃဲဆါန့ၢ်ဝံၤတဘျီညါန့ၣ်နီၤ, ဖိၣ်ဃဲန့ၣ်နီၤ က့ၤဆိကမိၣ်တၢ်လၢ နတဲဝဲကုၢ်ဒီးအဖံဒီးလီၢ်လီၢ်န့ၣ် က့ၤဆိကမိၣ်တၢ်ဃဲဃဲဃဲ တၢ်ဒုးယကဘၣ်လဲၤညီဖဲလဲၣ်နီၤ, ယကဘၣ်ဟးတူၢ်ယူၤတူၢ်ဘျါက့ၤလၢ်ဒီး မ့ၢ်တထံၣ်ညါဒုးတဲဝဲ, ယအိၣ်ဒ်သိးလၢဒူပူၤသဝီပူၤသ့ၣ် ယအိၣ်တမုာ်လၢၤဘၣ်, ယဖံတအိၣ်လၢၤဘၣ်တဲဝဲ, ယဆွေမျိုးဒီးတအိၣ်နီတဂၤလၢၤဘၣ်, တထံၣ်ညါဒီး ယကဟးကွၢ်လၢယခိၣ်ကတိၤနါကနၢလီၤနီၤ, ဖိၣ်ဃဲဖးလၢဂ့ၤန့ၣ်နီၤ တဲ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲပူထီၣ်ဝဲဒၣ်ဒီးအထၢၣ်တဖျၢၣ်နီၤ, ဝဲလဲၤလီၤဝဲဒၣ်န့ၣ်နီၤ, ဝဲလဲၤလီၤဝဲဒၣ်ဒီးဒူဖိသဝီဖိတၢ်ထံၣ်ထီၣ်န့ၣ် ဒီးတမ့ၢ်ဘၣ်အံၤ ဖိဒိၣ်ဖိၣ်ဃဲ, ဒီးနကလဲၤဒီးဖဲလဲၣ်နီၤ တဲဝဲဒၣ်အ့ တသ့ၣ်ညါလၢၤဘၣ် တဲဝဲဖါတံၢ်ဧၢ, ကွၢ်လၢယလဲၤလၢယခိၣ်ကတိၤနါကနၢလီၤ တဲဝဲ မ့မ့ၢ်တထံၣ်ညါဒီး ကျဲတဘိဒီးပီၤတဂၤလီၤနီၤ, ဝဲလဲၤဝဲဒၣ်နီၤ, အဝဲလဲၤလဲၤဒီးလဲၤတုၤညီလၢ နတဲလၢပှၤသဝီတဖျၢၣ်ယဲနီၤ, ပှၤသဝီတဖျၢၣ်န့ၣ်ဒုး ဘၣ်ဃးဒ်သိးလၢ နတဲတၢ်ဖံးတၢ်မၤလီၢ်ဒုးအိၣ်ယဲနီၤ, တၢ်ဖံးတၢ်မၤလီၢ်ဒုးအိၣ်နီၤ, အဝဲပှၤတထံၣ်ညါန့ၣ်ဒီး ဖိၣ်ဃဲန့ၣ်ထံၣ်ဝဲဒၣ်လၢ နတဲပှၤဖံးတၢ်မၤတၢ်ဒီး ဝဲလဲၤကးဝဲဒၣ် ဝ့ၢ်ခွါ, ဝ့ၢ်ခွါ တဘၣ်လီၤ တဲဝဲ, အ့ တမ့ၢ်ဘၣ်အံၤ ဒီးသုအိၣ်တၢ်လီၢ်တၢ်ကျဲကျါလၢတၢ်ဖံးတၢ်မၤဒီးအိၣ်ဂ့ၤဒၣ်ဟီမုၢ် တဲဝဲ, တဲဝဲတၢ်ဖံးတၢ်မၤဒုးအိၣ်ဒီး တဲဝဲနတမ့ၢ်သးမၤယၤ, အ့ ဒီးတဲဝဲယမ့ၢ်သးမၤ တဲဝဲ ပှၤတထံၣ်ညါန့ၣ် မ့မ့ၢ်ဒ်သိးလၢ ဒ်သိးလၢပှၤကညီလၢဒ်သိးကဲတၢ်မၤခိၣ်အိၣ်ဒီးတဂၤယဲနီၤ, ကွၢ်ကၠိဃီဒၣ်အ့ဒီး ပှၤတဂၤဒုးဘၣ်ဒီးကမၢအီၣ်တၢ်ဖံးတၢ်မၤယါဒီး မၢအီၣ်တသ့ဘၣ်အံၤ တဲဝဲ, ပှၤဒုးမ့ၢ်မၢအီၣ်ဒုးကသ့တမံၤလၢနတဲကိးဘုကိးဟုကျီနီၤလီၤ, မ့ၢ်ဘၣ်ဃးဒ်သိးတၢ်ဖံးတၢ်မၤယါဒီး ဆိကမိၣ်ဒုးမၤဝဲတသ့ဘၣ်, အဒုးပတူၢ်လိာ်တသ့ဘၣ် တဲဝဲ, ပမ့ၢ်တူၢ်လိာ်ဒီး မ့ၢ်ကဲထီၣ်ကမူၤကမၣ်ခဲကီးဒီး ပှၤခဲကီးဒီးသ့ၣ်ခိၣ်ဒီးကဒူဒီးလၢပှၤ တဲဝဲ, ပှၤနီၤ တထံၣ်ညါန့ၣ်ဒီး ပှၤတအၢၣ်လီၤဖိၣ်ဃဲနီတဂၤဘၣ်နီၤ, ပှၤတအၢၣ်လီၤဘၣ်န့ၣ်နီၤ ဖိၣ်ဃဲဒုးမၤတဘၣ်ဘၣ်နီၤ, ဖိၣ်ဃဲဒုးဟးထီၣ်ဒီးလဲၤဒီးဝဲန့ၣ်နီၤ, အဝဲလဲၤလဲၤဒီးလဲၤဝဲတုၤညီလၢ နတဲပျီဖးလဲၢ်တဘ့ၣ်န့ၣ်အဝါယဲနီၤ, လဲၤတုၤဝဲဒၣ်လၢနတဲပျီဖးလဲၢ်တဘ့ၣ်န့ၣ်အဝါန့ၣ်နီၤ, ပှၤဝဲဆ့ၣ်နီၤအိၣ်ဘှံးအိၣ်သါဃဲနီၤ, ဆိကမိၣ်ဒီးဝဲဒၣ် ဒီးတၢ်မၤတခိၣ်ဒီးကမၣ်လံဧါဒီးနီၤ တဲဝဲပှၢ်ဒီး ယအိၣ်မးလၢယဒူပူၤ ယသဝီပူၤခါဒီး တၢ်ဖံးတၢ်မၤသ့ၣ်တဖၣ်ဒီး ယမၤသ့ဒီးပှၤသ့ၣ်တဖၣ်ဒီး ဘၣ်မနုၤလၢနီၤ ဘၣ်ထံၣ်ဆံးမးယၤတဘၢဘၢဒီးနီၤ ဝဲဆ့ၣ်နီၤအိၣ်ဖဲန့ၣ်တကၠိဖိယဲနီၤ. ဝဲဆ့ၣ်နီၤအိၣ်ဖဲန့ၣ်တကၠိဖိဒီးနီၤ ဝဲကွၢ်ကၠိဒၣ်အ့လ့အ့လ့နီၤ. ဝဲကွၢ်ကၠိဒၣ်ဒီး နတဲဝဲထံၣ်ဒီးဝဲဒၣ်လၢ နတဲ ပှၤကညီဟဲဒီးဖဲန့ၣ်တဒူၣ်ယဲနီၤ. ပှၤကညီဟဲဖဲန့ၣ်တဒူၣ်တဘၣ်ဒီးကဟဲညီဒီဒူၣ်ဒီထၢယါနီၤ. ပှၤတထံၣ်ညါန့ၣ်ဒီး ဝဲကွၢ်ကွၢ်ဝဲဒၣ်န့ၣ် တၢ်ဟဲဘူးထီၣ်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 နီၤ. ဝ့ၢ်ဒီးဝဲကွၢ်ဒၣ်ဒီး မ့ၢ်လၢဖိၣ်ဃဲဆ့ၣ်နီၤဖဲန့ၣ်ဃိဒီး ပှၤတထံၣ်ညါန့ၣ် ပှၤကညီဒူၣ်န့ၣ် တၢ်ကးဒီးတဲဝဲခွါ နအိၣ်ဒီးနဆ့ၣ်နီၤအိၣ်လံ တဲဝဲ နဆ့ၣ်နီၤအိၣ်မၤတၢ်မနုၤလဲၣ်နၤ တဲဝဲ. အ့နီၤ တမ့ၢ်ဘၣ်တဲဝဲ သးဟးဒီးတဲဝဲ သးဆ့ၣ်နီၤအိၣ်ယါလီၤတဲဝဲ သးလဲၤတဘၣ်သးက့ၤတဘၣ်နီတကၠိၢ်လၢၤဘၣ်တဲဝဲ. ဒီးတဲဝဲသုတဒူၣ်သုကလဲၤဖဲလဲၣ်နၤတဲဝဲ. အ့ဒီးတဲဝဲ ဝဲဒၣ်တဒူၣ်ဒီး ပဟးဃုဘၣ်ဃးလၢတၢ်ဂ့ၤတၢ်ဝါဒ်သိးလၢထူဖိလၢလွဲဖိလၢလၢဂ့ၤတဲဝဲ. ပှၢ်နတထံၣ်ညါန့ၣ် မ့မ့ၢ်လၢနတဲဖိၣ်ဃဲဖးလၢဂၤန့ၣ် ဃ့ပၠးခံယဲ ဒီးတမ့ၢ်မးအ့နၤတဲဝဲ ဖါတံၢ်ခွါသ့ၣ်တဲဝဲ ယမ့ၢ်သးပၠးမၤသုခံယဲ သုတအဲၣ်ယၤနၤတဲဝဲ. ဒီးလိၣ်ဝဲလဲၣ်တဲဝဲ နမ့ၢ်သးပၠး နပၠးဒီးတဲဝဲ ဒီးဝဲဒၣ်ဒီးပဟးဒီးတဲဝဲ တမူတကိးဒီးအါဘၣ်လံဒီးတဲဝဲ နမ့ၢ်ပၠးပခံဒုးပိၢ်ဘၣ်ယၤတဲဝဲ. အၢဒီးတဲဝဲ မ့မ့ၢ်ယၤန့ၣ်တဲဝဲ သးကပၠးနခံဒ်နီၤ. ပှၢ်တထံၣ်ညါန့ၣ်ဒီး တၢ်ဘၣ်န့ၢ်ညီနတဲဖိၣ်ဃဲဖးလၢဂ့ၤတီၤလံနီၤ. တၢ်ဘၣ်န့ၢ်ဖိၣ်ဃဲဖးလၢဂ့ၤတီၤန့ၣ်နီၤ ဖိၣ်ဃဲဖးလၢဂ့ၤန့ၣ် ပၠးထီၣ်ဝဲဒၣ်နတဲဝဲခံလံနီၤ. လဲၤဝဲဒၣ်နီၤ အဝဲလဲၤလဲၤလဲၤ ပှၢ်တၢ်ဒုးအ့ဟ့နီၤ ဟဲတၢ်ဒုးတညီလဲၣ်လံ မုၢ်ဘၣ်လံ တထံၣ်တၢ်နီတမံၤလဲၣ်နီၤ. ဒ်သိးလၢနတဲပှၤဒူဖိပှၤတဝီဖိန့ၣ် အိၣ်ဒီးတဂၤယဲနီၤ အဝဲလဲၤပၠးဝဲဒၣ်နတဲ ဒ်သိးပှၤဟးဃုတၢ်ဂ့ၤတၢ်ဝါခံနီၤ. တၢ်န့ၣ်ကလဲၤဒၣ်လၢလ့ဖးဒိၣ်တဖျၢၣ်န့ၣ်နီၤ တကၠိဖိန့ၣ် ဝဲဆဲးလဲၤဒီးဝဲဒၣ်န့ၣ် အဝဲလဲၤလဲၤလဲၤတုၤဝဲန့ၣ်နီၤ ကွၢ်ဒၣ်အ့ဒီးလ့ဖျၢၣ်ဒုးနီၤ ပူၤဒုး ကနၣ်ဒီးပှၢ်နီၤ တထံၣ်ညါန့ၣ်နီၤ မ့မ့ၢ်လၢနတဲပှၤဟဲန့ၢ်ပၠးတၢ်ဖိတၢ်နီၤ အအံၤတဲဝဲလ့ဒုးတၢ်တဖျၢၣ်အံၤလီၤတဲဝဲ တမ့ၢ်လ့လၢအဃၣ်ဃၢၤဘၣ်နီၤ ပှၢ်လ့တဖျၢၣ်လီၤတဲဝဲ အပူၤတဘၣ်ဃးလၢတၢ်ထူးတၢ်တီၤဒုးအိၣ်လၢပှဲၤလီၤတဲဝဲ. ပှၢ်နီၤ ဖဲန့ၣ်ဆၢကတီၢ်နီၤ ပှၤမၢဝဲလၢနတဲပှၤလဲၤဟ့ၣ်န့ၢ်တၢ်န့ၣ် မၢတၢ်လဲၤလီၤဆိ အါတဲဝဲ ယလဲၤဘူၣ်လဲၣ်နၤတဲဝဲဖါတံၢ် ယဲဒၣ်ဒုးပှၢ်ယအိၣ်ဖဲအံၤမး ယတဟဲနီတဘျီဒီး တၢ်မ့ၢ်တၢ်သုမၢယဟဲန့ၢ်ဒီး ယဟဲန့ၢ်ပၠးသုတၢ်လီၤတဲဝဲ. ဝ့ၢ်နီၤ တထံၣ်ညါန့ၣ်ဒုး ဒီးလဲၤတဘူၣ်ဒုးဒ်သိးလၢဝဲဒၣ်ရဲၣ်ဒုး ပလဲၤဘူၣ်ယၤလီၤနၤတဲဝဲ. အါလဲၤဘူၣ်ယၤတဲဝဲ ဘၣ်နီတမံၤဘၣ်. ပှၢ်နီၤ တထံၣ်ညါဒီး ပှၤကးဒီးလၢနတဲဖိၣ်ဃဲဖးလၢဂ့ၤန့ၣ် ဒီးတဲဝဲဖိဒိၣ် လၢနၤမၤတဲဝဲလဲၤဘူၣ်ယၤ အ့ဒီးယဲဒၣ်ဒီးယအိၣ်ဒီးယတဟးနီတဘျီဒီးဖါတံၢ် ဒီးတၢ်ဒုးနမၢဒီးလၢယလဲၤဒုး ပှၢ်ယလဲၤဘၣ်ကဘူၣ်ဧါတဲဝဲဒၣ်အံၤ. အၢ ဒီးကၢ်လီၤ တၢ်ဒုးဟဲတုၤလံဒီးလဲၤတဘူၣ်နီတဂၤဒုးမၤဒီးကၢ်လဲၣ်နၤနီၤ. ပှၢ်နီၤ အိၣ်တကၠိဖိန့ၣ်နီၤ ဖိၣ်ဃဲဖးလၢဂ့ၤန့ၣ်နီၤ ဆိကမိၣ်ဒၣ်တၢ် လဲၤဘူၣ်ဝဲဒၣ်အံၤဒုး မိၢ်တအိၣ်ဘၣ်ပၢ်တအိၣ်ဘၣ် ဆွေမျိုးတအိၣ်နီတဂၤလၢၤဘၣ် ဖံဖုတအိၣ်လၢၤဘၣ်တၢ်အံၤဒုး ကဘၣ်လဲၤလီၤ ကဲဖါတံၢ် ပၠးဆံတဲဝဲ ယကလဲၤဒ်နီၤ. ပှၢ်နီၤ တထံၣ်ညါန့ၣ် ဖိၣ်ဃဲဖးလၢဂ့ၤန့ၣ်နီၤ ပလဲၤလီၤဝဲဒၣ်နီၤ. ဝဲလဲၤလဲၤပှၢ်နီၤ တၢ်လၢလ့တဖျၢၣ်အပူၤန့ၣ်နီၤ လၢမုၢ်ကီၤတဃၣ်န့ၣ် ကစီၤပၤန့ၣ် အိၣ်ဝဲဒၣ်ဖဲန့ၣ်နီၤ ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ်ဒုး ပာ်တ့ၢ်ဝဲဒၣ်ဖဲန့ၣ်လၢပှဲၤလီၤနီၤ. တုၤလၢနတဲမုၢ်နံၤခံကတၢၢ်ဝဲန့ၣ်နီၤ တုၤလၢအဘၣ်က့ၤတဘျီညါန့ၣ် ဝဲပာ်တ့ၢ်က့ၤဒၣ်နတဲတၢ်ထူးတၢ်တီၤဖဲန့ၣ်ဝဲကစၢ်န့ၣ် က့ၤလီၤအိၣ်က့ၤဒၣ်လၢနတဲထံလာ်န့ၣ်နီၤ တၢ်လၢနတဲကစီၤပၤတၢ်န့ၣ်နီၤ ဝဲကဲဒၣ်ပယိၤကစီၤပၤနီၤ အိၣ်လၢထံလာ်န့ၣ်နီၤ. ပှၢ်နီၤ လ့တဖျၢၣ်န့ၣ်နီၤ ပှၤမ့ၢ်ဟဲဒုးပှၤကွၢ်လီၤဂာ်လ့ဒီဖျၢၣ်နီၤ ဒ်သိးလၢနတဲကစၢ်ကစီၤပၤမ့ၢ်အိၣ်ဝဲလၢညါန့ၣ်နီၤ ကဲဒၣ်လၢနတဲခူဝ့ဒီဖျၢၣ်ညါနီၤ တထံၣ်ညါန့ၣ်နီၤ ဝဲဝါလီၤအိၣ်တကၠိဖိန့ၣ်နီၤ ဒ်သိးလၢနတဲ ပှၤဟဲဃုတၢ်ဂ့ၤတၢ်ဝါပျဲၢ်ဘၣ်ဂၤ တကြၢးနတဲ တကြၢးထၢၣ်သးနီၤ လၢတကြၢးထၢၣ်သးဘၣ်န့ၣ်နီၤ လၢဖိလ့ဖိန့ၣ် လီၤရံးဘၣ်ဝဲန့ၣ် ပှၤအိၣ်တကၠိဖိန့ၣ် တၢ်သံတၢ်နၤ အ့ဒီးတၢ်ဒုးလဲၤတတုၤလၢတၢ်ဂ့ၤတၢ်ဝါလီၢ်ဒီး ပျဲၢ်ဒီးသံတဂၤဒီးလံမၤဒီးကၢ်လဲၣ်နၤနီၤ. ပှၢ်နီၤ တထံၣ်ညါန့ၣ် ပှၤဝဲပျံၤတၢ်လံနီၤ မ့မ့ၢ်လၢနတဲအခိၣ်တၢ်နီၤ ဝဲလဲၤလဲၤအိၣ်တကၠိဖိန့ၣ်အ့ဒီး မ့ၢ်ပျၢ်တလိၣ်န့ၣ်အိၣ်ဖဲလဲၣ်နီၤ အိၣ်တကၠိဖိဒီးတၢ်ဆဲးထီၣ်ဝဲသးနီၤ ဖိၣ်ဃဲန့ၣ်ကုၢ်ထီၣ်ဝဲဒၣ် နတဲကြဲးဖးဒိၣ်တဘ့ၣ်န့ၣ်နီၤ ကုၢ်ထီၣ်ဝဲဒၣ်ကြဲးဖးဒိၣ်တဘ့ၣ်နီၤ ဖိၣ်ဃဲဒုးဝၢ်လီၤပူၤလံ မ့မ့ၢ်လၢနတဲ ဒ်သိးလၢပှၤဃုတၢ်ဂ့ၤတၢ်ဝါပျဲၢ်တၢ်န့ၣ် ဝၢ်လီၤဝဲတပူၤနီၤ ဝၢ်လီၤဝဲဒၣ်တပူၤဂၤန့ၣ်နီၤ တထံၣ်ညါန့ၣ်ဒုး ပျၢ်တဘိန့ၣ် ပခးလၢနပဘၣ်တီတီ နတဲသးညၣ်ပူၤဒီးသံဝဲန့ၣ်နီၤ. ပှၤတုၤလၢကုၢ်ထီၣ်န့ၢ်တဘျီညါန့ၣ်ဒုးနီၤ မ့ၢ်ဘၣ်ဃးလၢနတဲတၢ်ထူးတၢ်တီၤတၢ်ဂ့ၤတၢ်ဝါန့ၣ်နီၤ ပာ်နီၤ တဘၣ်လိၣ်တဲလၢၤဘၣ်နီၤ. တထံၣ်ညါန့ၣ် ဘၣ်ဃးဒ်သိးလၢ နတဲပှၤဟးဃုတၢ်ထူးတၢ်တီၤနီၤ လၢဂ့ၤလၢဝါခိၣ်ဒၣ်နီၤ ပဖီၣ်န့ၢ်ဝဲနတဲလၢဂ့ၤကျါဒုး နမၤသ့မၤဘၣ်လၢၤဧါနီၤ. ဖီၣ်န့ၢ်ဝဲနတဲလၢဂ့ၤလၢဝါသ့ၣ်တဖၣ်န့ၣ် ဘၣ်ဃးလၢထူဖိလွဲဖိဒုးပှဲၤထၢၣ်ယါနီၤ. တုၤလၢဖီၣ်န့ၢ်ပှဲၤထၢၣ်တဘျီညါန့ၣ်နီၤ ဝဲထံၣ်ဒၣ်လၢလၢၢ်ဖျၢၣ်နီၤ. လၢၢ်ဖျၢၣ်န့ၣ် ကွၢ်တၢ်ဒီးတၢ်အိၣ်ညီသူပံနီၤ. သူပံ တဲဝဲလၢၢ်ဖျၢၣ်ဒုးတမ့ၢ်လၢဂ့ၤလၢဝါဘၣ်အံၤနီၤ. ဝဲတၢၢ်လီၤဝဲဒၣ်ဖဲန့ၣ်နီၤ. ဝဲတၢၤလီၤဝဲဒၣ်ဖဲန့ၣ်ဝဲန့ၣ်နီၤ ဖိၣ်ဃဲဖးလၢအဂ့ၤန့ၣ် ကွၢ်ဒၣ်ဃဲဃဲဃဲနီၤ, အုဒီးကလဲၣ်နၤတဲဝဲ, သ့ၣ်ခိၣ်ဒီးဟးဃုတၢ်ဂ့ၤတၢ်ဝါဒီး လၢဖျၢၣ်တဟံးဝဲဒၣ်လဲၣ်နီၤ. တကၠိဖိန့ၣ် ဖိၣ်ဃဲဖးလၢအဂ့ၤန့ၣ် ပထုးဒၣ်ဝဲဒၣ်န့ၣ်, ဘၣ်ပိာ်တဲဝဲသုမၤဆိနီၤ, ယၤသ့ၣ်ဒုးယဟဲဒုးနီၤ ယလီၤကီန့ၢ်တမံၤယဲနီၤ. တထံၣ်ညါဒီးဝဲန့ၢ်ဝဲဒၣ်လၢအဂ့ၤတဖျၢၣ်န့ၣ်, ဝဲန့ၢ်ဝဲဒၣ်လၢအဂ့ၤတဖျၢၣ်ဒီးဆူညါလၢထၢပူၤန့ၣ်ဃဲနီၤ. တကၠိဖိန့ၣ် ဝဲဟးက့ၤထီၣ်တုၤလၢတၢ်ချၢလံနီၤ. ဟးက့ၤထီၣ်တုၤလၢတၢ်ချၢတဘျီညါန့ၣ်ဒုးနီၤ ပှၢ်နီၤ, မ့မ့ၢ်ဒ်သိးလၢပှၤဟးဃုတၢ်ဂ့ၤတၢ်ဝါသ့ၣ်တဖၣ်န့ၣ်ဒုးက့ၤဝဲဒၣ်န့ၣ်နီၤ. ဝဲက့ၤအီၤန့ၣ် ဝဲဟ့ၣ်လီၤဒၣ်လၢ တဲဖိၣ်ဃဲဖးလၢအဂ့ၤဒီးအကိၣ်ပှ့ၤန့ၣ်နီၤ အိၣ်ညီခံပီၢ်ဖိသၢပီၢ်ဖိယဲနီၤ. မ့မ့ၢ်လၢနတဲဖိၣ်ဃဲဖးလၢအဂ့ၤဒီးက့ၤအိၣ်ဝဲဒၣ်လၢနတဲလၢပှၤဒဲဖိပူၤန့ၣ်နီၤ, ပှၤဒဲလၢပှၤကစၢ်တဟဲအိၣ်ဘၣ်န့ၣ် ဝဲအိၣ်ဝဲဒၣ်, ဝဲအိၣ်ဒီးဝဲထုးထီၣ်ဝဲဒၣ်လၢအဂ့ၤတဖျၢၣ်နီၤ ပှၢ်နီၤ. ဝဲထုးထီၣ်ဝဲဒၣ်လၢအဂ့ၤတဖျၢၣ်ဒီး ဝဲကွၢ်ဒၣ်န့ၣ် အ့ၣ်ဒီးတၢ်ကပြုၢ်ဘၣ်မဲာ်န့ၣ် ဝဲကွၢ်တၢ်န့ၣ်ဖျိညီတဘိးဘၣ်နီၤ. ထံၣ်ညီကယဲၢ်မ့ၢ်တၢ်အိၣ်ဘၣ်အိၣ်ခိးသူၣ်အီၤဒီး ဝဲထံၣ်ညီကိးမံၤဒဲး, အ့ၣ်ဟ့နီၤ ပှၤဝဲကနၣ်ထံဒၣ်ယဲနီၤ နတဲဖိၣ်ဃဲဖးလၢအဂ့ၤ, ပှၢ်နီၤ တကၠိဖိဒီးဝဲ မဲာ်သၣ်ချံန့ၣ်နီၤ ဝဲပာ်လီၤက့ၤလၢတၢ်ကပြုၢ်ကပြုၢ်ဒီး မဲာ်သၣ်ချံန့ၣ် က့ၤအိၣ်က့ၤ ဒ်သိးလၢလီၤန့ၣ် အ့ၣ်ဟ့ဒီးတဲဝဲပိၢ်ဘၣ်တၢ်ဟီဒီးနီၤ တၢ်အံၤဒုးနီၤ. ပှၢ်နီၤ တထံၣ်ညါဝဲဆူညါလၢထၢပူၤဃဲတၢ်ဒုး လၢတဖျၢၣ်ဒုး ယမ့ၢ်ဟးမၤဒ်သိးလၢစံးပှၤယဲနီၤ တၢ်ဟးတၤကျိၣ်တၤစ့ဒုးဘၣ်ဒီးပိၢ်ကဘၣ်တၢ်ဟီမုၢ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဟးထီၣ်ဝဲဒၣ်ဒီးဝဲဟးဒီးဝဲနီၤ, ဝဲဟးဟးဒီးဝဲလဲၤတုၤညါလၢပှၤသဝီတဖျၢၣ်ယဲနီၤ. ဝဲလဲၤတုၤဝဲဒၣ်ဒ်သိးလၢပှၤသဝီတဖျၢၣ်န့ၣ်နီၤ ဘၣ်ဒီးလၢနတဲပှၤကူပှၤကညီတအိၣ်လၢၤဘၣ်ယဲနီၤ ဟံၣ်တဟံၣ်န့ၣ် ဘၣ်ဒီးလၢပှၤကညီတအိၣ်လၢၤဘၣ်နီၤ ပှၤဖိၣ်ဃဲဖးလၢအဂ့ၤန့ၣ်နီၤ ဒီးလဲၤကးဝဲဒီးခွါတဲဝဲသုဆ့ၣ်နီၤသုမၤညီမတၤဒုးလဲၣ်နၤတဲဝဲ, အ့ ဒီးတဲဝဲခွါအိၣ်ဝဲပဆ့ၣ်နီၤ ပလိဝဲဖဲထိဟ့လိကၢ်လီၤမၢတဲဝဲ, ဒီးတဲဝဲဟံၣ်ပှၤဒၢးဖျၢၣ်မးတဲဝဲ ဖံဒၣ်နတအိၣ်လၢၤဘၣ်တဲဝဲ, အခိၣ်ဃိန့ၣ်နီၤ ပှၤမၤနဖဲပှၤမၤနဟ့လိတဲဝဲ, ပှၢ်နီၤတထံၣ်ညါန့ၣ်နီၤ မ့မ့ၢ်လၢနတဲဖိၣ်ဃဲဖးလၢအဂ့ၤန့ၣ် တဲဝဲ, ဒီးခွါတဲဝဲ ယအဲၣ်ဒိးဂဲၤလိာ်ကွဲလၢသုကျါနၤယဲ မ့ၢ်သုတအဲၣ်ယၤတဲဝဲ, အါလိၣ်ဝဲလဲၣ်တဲဝဲ, နစ့မ့ၢ်အိၣ်ဒီးနဂဲၤန့ၢ်မးမးလဲၣ်တဲဝဲ, အ့ စ့ဒုးအိၣ်ဒီးအဘၣ်မးတဲဝဲ, စ့ဒုးအိၣ်မး 10 20 ဖိ အါကဲလံကဲလံတဲဝဲ, ဂဲၤတခီဂဲၤတခီ ပှၢ်နီၤ, တကၠိဖိန့ၣ်နီၤ ဖိၣ်ဃဲဖးလၢအဂ့ၤဒုးစးထီၣ်ဂဲၤလံနီၤ, တၢ်လၢပှၤတရူးဟ့လိဒ်အီၤန့ၣ် ဖိၣ်ဃဲဖးလၢအဂ့ၤန့ၣ် ပှၤကွၢ်ဒ်တဖျါညီလၢ ထံၣ်လီၤဒၣ်အပူၤတ့ၢ်ခဲလၢာ်ဒီးတၢ်နီၤ, ပှၤတထံၣ်ညါန့ၣ် ဝဲထိလီၤတဝီဝီဒီးအီၣ်နီၤ, ထိလီၤတဝီဝီဒီးအီၣ်ဒီး အ့ဟ့နီၤ, ဒ်သိးလၢနတဲပှၤခးဒဲး နတဲပှၤထိတၢ်ဖိသ့ၣ်တဖၣ်န့ၣ် နကနၣ်ထံဒၣ်လံဒီး, ဒီးတဲဝဲပှၤရၤလးလဲၣ် ခီမ့ၢ်လၢဟဲဒီးတဲဝဲတစိၤနီတဝီဒီး အီၣ်ညီကိးဝီဒီး အ့ဟ့နီၤ ကလဲၣ်ခီလဲၣ်နၤတဲဝဲ, ကဲ စးထီၣ်ထိတဟီတဲဝဲ, ဝဲထိဒီးဖဲန့ၣ်တကၠိဖိန့ၣ်နီၤ ပှၢ်ဝဲအီၣ်ဝဲနတဲပှၤစ့ဒုးလၢကၠီနၤ, အ့ဟ့ဒီးအီၣ်ဝဲနတဲ ပှၤတဒူၣ်န့ၣ်စ့လၢကၠီပျီဒီးတၢ်ဒုးမၤနီၤကလဲၣ်နၤ ပကျိၣ်ပစ့တအိၣ်နီတဘးလၢၤတဲဝဲ, ပှၢ်အိၣ်တကၠိဖိန့ၣ် ဝဲတဲဒၣ်ဖိၣ်ဃဲန့ၣ် ဒီးတဲဝဲ တမ့ၢ်ဘၣ်အံၤတဲဝဲခွါဖိၣ်ဃဲ, နၤဒုးနမၤလံၣ်အီၣ်ဆၣ်ဒီးတဲဝဲ, အါဒီးမၤလံၣ်အီၣ်ကလဲၣ်ဒီးပထိလီၤဒီးသုထံၣ်ပှဲၤပှဲၤဒီးပကလဲၤမၤလံၣ်အီၣ်ကလဲၣ်နၤတဲဝဲ, ပှၢ်တထံၣ်ညါဒီးကျိတအိၣ်စ့လီၤဝဲအိၣ်ဝဲဒၣ်န့ၣ်, ဝဲအိၣ်အိၣ်ဝဲတကၠိဖိယဲနီၤ, အိၣ်တကၠိဖိန့ၣ်နီၤ ဖဲသဝီပူၤန့ၣ် အိၣ်ဒီးသထ့ဖိမုၣ်န့ၣ် အိၣ်ဒီးတဂၤယဲနီၤ, သထ့ဖိမုၣ်ဒၣ်န့ၣ် ဝဲဟဲဒ်သိးလၢဖံသးပှၢ်တအိၣ်လၢၤဘၣ်ဒၣ်န့ၣ်, ဝဲဟဲဝံၤဒီးဝဲက့ၤက့ၤယၤဒီးနီၤ, ပှၤတထံၣ်ညါန့ၣ်နီၤ ပှၤဒိဖဲဖိတဒူၣ်ကွၢ်ဃီၤဒၣ် အါဒုးတဲဝဲပကျိတအိၣ်ပစ့တအိၣ်လၢၤဘၣ်ဒီးတဲဝဲ ပကဘၣ်တမျၢ်လံ, တၢ်ရၤဒုးသထ့ဖိမုၣ်လီၤဝဲဒုး, ကျိၣ်ဖိစ့ဖိဒုးကဘၣ်အိၣ်ဒၣ်ဟီနီၤ, ပှၢ်နီၤတထံၣ်ညါန့ၣ်နီၤ ဝဲကိးထီၣ်လၢသးဒါဒီးကိးလွံၢ်ဂၤယဲၢ်ဂၤယဲနီၤ, အ့ဟ့ဒီးဖိၣ်ဃဲဖးလၢအဂ့ၤကွၢ်ဒၣ်ဒီးကလဲၣ်နီၤ ပှၤတဒူၣ်အံၤ ထံၣ်မးလၢပှၤပိာ်မုၣ်န့ၣ်ဟးက့ၤဒီးလူၤတြီၤဝဲဒၣ်ခိၣ်ကၢ်န့ၣ်နီၤ, တကၠိဖိန့ၣ် တၢ်လဲၤကးဟ့, အဒုးတဲဝဲခွါမုၣ်, နကလဲၤဖဲလဲၣ်တဲဝဲ နကျိၣ်ဖိစ့ဖိအိၣ်သ့ၣ်တဖၣ်န့ၣ် နဟ့ၣ်လီၤက့ၤယၤအံၤတဲဝဲ, ပှၢ်နီၤတထံၣ်ညါဒီးပှၤဖီၣ်တံၢ်ဝဲန့ၣ်သထ့ဖိမုၣ်လံနီၤ, မ့မ့ၢ်လၢနတဲဖိၣ်ဃဲဖးလၢအဂ့ၤအီၤန့ၣ်ဒီး, ဒီးယၤလီၤတဲဝဲသုမၤယၤလီၤသုတၢ်အံၤတဲဝဲ, တဲဝဲအံၤဒုး ပှၤရၤကဲသထ့ဖိမုၣ်မးနီၤ, မ့ၢ်ဘၣ်ဃးလၢကျိၣ်ဖိစ့ဖိဒုးတဲဝဲအိၣ်လၢပှဲၤလီၤတဲဝဲ, ဒီးပှၤကျိၣ်ဖိပှၤစ့ဖိဒုးအိၣ်ဒီး, ဒီးသုဝဲဒီး, သုဒိဖဲစိဒီးသုမၤကါဒုးဘၣ်ဝဲလဲၣ်နၤတဲဝဲ, ပှၤနထံၣ်ညါဒီးမၤဘၣ်ဝဲတဲဝဲ ပကျိၣ်တအိၣ်ပစ့တအိၣ်လၢၤဒီးတဲဝဲ, ပှၤနီၤအိၣ်တကၠိဖိန့ၣ်နီၤ, မ့မ့ၢ်လၢနတဲဖိၣ်ဃဲဖးလၢအဂ့ၤအီၤဒီး ကွၢ်ဒၣ်နတဲသထ့ဖိမုၣ်ဒီးသးကညီၤဘၣ်ဝဲဒၣ်ယဲနီၤ, ကွၢ်သထ့ဖိမုၣ်သးကညီၤဘၣ်ဝဲဒၣ်န့ၣ် တဲဝဲဒၣ်အါတဲဝဲ, အအံၤတဲဝဲဒီးသုမၤညီ တဲဝဲပှၤညီကါဘၣ်ဝဲလဲၣ်တဲဝဲ, မ့ၢ်ဘၣ်ဃးလၢတဲဝဲသုကျိၣ်ဖိစ့ဖိသ့ၣ်တဖၣ်ဒီး တဲဝဲသးတမၤသုတၢ်လၢၤဘၣ်တဲဝဲ, သးကဟ့ၣ်လီၤက့ၤသုနီၤ, ပှၤမ့ၢ်သထ့ဖိမုၣ်ကနၣ်အ့ဒီး, ဖိၣ်ဃဲဒၣ်ဒုးမ့ၢ်ပှၤလၢနီၤ သူၣ်ဂ့ၤသးဝါလီၤမ့ၢ်နီၤ, တကၠိဖိန့ၣ် ဖိၣ်ဃဲထုးလီၤက့ၤဒၣ်ကျိၣ်ဖိစ့ဖိလၢ ဖိၣ်ဃဲအီၣ်ဝဲဒၣ်သ့ၣ်တဖၣ်န့ၣ်နီၤ, ဖိၣ်ဃဲဟ့ၣ်လီၤက့ၤဝဲဒၣ်ခဲလၢာ်နီၤ, ကဲအဒုးပျၢ်ကွံာ်တဲဝဲ ဘၣ်ဃးတၢ်မုၢ်ဒၣ်နီၤ, တကၠိဖိဝဲဟ့ၣ်လီၤစ့အီၤဒီးဝဲက့ၤနီၤ, ဝဲက့ၤဝဲန့ၣ် မ့မ့ၢ်လၢနတဲ ဒ်သိးလၢနတဲသထ့ဖိမုၣ်န့ၣ် တၢ်တဲအီၤဒီးတမ့ၢ်ဘၣ်အံၤ တဲဝဲကၠီဖိၣ်ဃဲ, နတလဲၤဟးလၢယအိၣ်ယၤ သးလဲၤတဘူၣ်ဘၣ်တဲဝဲ, အါလဲၤဘူးတဲဝဲ နပှ့ၤက့ၤယၤလၢစ့သ့ၣ်တဖၣ်ဒီးအလုၢ်အပှ့ၤဖးဒိၣ်ညါတဲဝဲ, အါတမ့ၢ်ယပှ့ၤက့ၤနၤဘၣ်တဲဝဲ အသုသ့ၣ်ကစၢ်စ့လီၤတဲဝဲ, ကဲ အဒုးတဲဝဲမ့ၢ်တမံၤမ့ၢ်တမံၤဒီးတဲဝဲ နလဲၤဆှၢပှၤယဲဒီးနီၤ. ပှၤနီၤ တကၠိဖိဒုးဒ်သိးလၢနတဲဖိၣ်ဃဲဖးလဲၢ်ဂ့ၤဒုးမၤတဘၣ်, ဝဲလဲၤဆှၢဝဲဒၣ်နီၤ, ဝဲလဲၤလဲၤတုၤဝဲန့ၣ်နီၤ ပှၤမ့မ့ၢ်လၢသထ့ဖုပှၢ်ဒီးကွၢ်လီၤဒၣ်န့ၣ်, ဖိမုၣ်န့ၣ်ဟဲက့ၤလၢပိာ်ခွါတဂၤဒီး တၢ်ကစးဒ်နီၤ, တုၤလၢဟဲက့ၤမ့ၢ်တုၤဝဲန့ၣ် အိၣ်တကၠိဖိန့ၣ်နီၤ တၢ်ဟဲက့ၤတုၤဝဲဒၣ်နီၤ, အတၢ်ဟဲက့ၤတုၤတဘျီညါန့ၣ် အတၢ်ကး ဒီး တမ့ၢ်ဘၣ်ဖိမုၣ်န့ၣ်ဟဲက့ၤကိးလီၤလၢ ကဲဒၣ်မတၤတဂၤလဲၣ်နီၤတဲဝဲ, အ့ ဒီးပှၤတဂၤအံၤဒုး ကဲဒၣ်ယခွါဖိၣ်ဃဲမးတဲဝဲ, နီၤ နဟးရ့တမူဟးရ့တကိးန့ၣ် ဟးရ့အီၤလၢပှၤဖိၣ်ဃဲန့ၣ် တဲဝဲလၢပှၤကွီၢ်သံပှၤယၤဂီၤန့ၣ် ပှၤတၢ်အိၣ်ပှၤတၢ်ယၢၤဖိန့ၣ်ဒီဒူၣ်နီၤ, ဘၣ်လဲၣ်နၤ နတမၤတဲဝဲ နဟးရ့ဒီးပှၤကွီၢ်သံပှၤယၤဂီၤအံၤ, အ့ ပှၤတဂၤအံၤလီၤ တဲဝဲ တၢ်ဂုာ်န့ၢ်က့ၤသးသးသမူန့ၣ် တဲဝဲ, တၢ်မ့ၢ်တဂုာ်န့ၢ်သးသးသမူဘၣ်ဒီး ပှၤလ့တက့ၤသးဒုးနီၤ သးကသံလီၤ တဲဝဲ ပၢ်ဧၢ တဲဝဲ ပှၤနီၤ တထံၣ်ညါန့ၣ် ပၢ်တၢ်နဘၣ်လိၣ်ဟးတဲကြီဟးတဲနါစိၤတၢ်တဂ့ၤနီၤ, အ့ တမ့ၢ်လၢတဲနါစိၤဘၣ် တဲဝဲပၢ်ဧၢ, ပှၤတဂၤအံၤလီၤ တဲဝဲ, ပှၤယဟဲက့ၤမုၢ်ကီၢ်န့ၣ်နီၤ တိၢ်ဒီးဝဲလၢတဲပှၤဒိဖဲဖိတဒူၣ်န့ၣ် တၢ်ဖီၣ်တံၢ်သးတၢ်ဃ့သးကျိၣ်သးစ့န့ၣ်ဒီး ပှၤမ့ၢ်ဘၣ်ဃးလၢစ့တဖၣ်န့ၣ်ဒီး ဒ်သိးလၢတဲဝဲ သးခွါဖိၣ်ဃဲန့ၣ်နီၤ တၢ်ဟ့ၣ်လီၤက့ၤဝဲဒၣ်ဒီးတၢ်ပျၢ်က့ၤယၤလီၤ တဲဝဲ ဒီးမ့တမ့ၢ်လၢအီၤဘၣ်ဒီး တဲဝဲပှၤ သးဒုးသးတအိၣ်လၢၤဘၣ် တဲဝဲ သးကသံလီၤ တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အအံၤဒုးတဲဝဲ မၤတသ့မၤတဘၣ် တဲဝဲ, ဘၣ်ဃးဒ်သိးလၢတဲဝဲပှၤ နခွါဖိၣ်ဃဲဒၣ်န့ၣ်နီၤ တၢ်မ့ၢ်သူၣ်အိၣ်သးအိၣ်နၤ တၢ်မ့ၢ်အဲၣ်ဘၣ်နၤန့ၣ်နီၤ ကဘၣ်ဃုဝဲဒ်သိးလၢတၢ်ထူးတၢ်တီၤန့ၣ်နီၤ, ကဘၣ်ဃုဝဲဒ်သိးလၢကျိၣ်ဖိစ့ဖိန့ၣ်ဒီး ကဘၣ်ဃုဝဲလၢလၢပှဲၤပှဲၤမးလီၤ တဲဝဲ, ဃုဝဲမ့ၢ်တဘၣ်လၢပှဲၤဘၣ်နီၤ လ့ၤတက့ၤ တဲဝဲ သးတတူၢ်လိာ်ဘၣ်နီၤ. ပှၤတထံၣ်ညါန့ၣ်န့ၣ် ဖိၣ်ဃဲဒုးမၤတသ့မၤတဘၣ်ဘၣ် တဲဝဲ အအံၤဒုးတဲဝဲ သးကဘၣ်က့ၤဒီးလီၤခွါမုၣ် တဲဝဲ, တဘၣ်တၢ်နီတမံၤဘၣ်နီၤ. တထံၣ်ညါန့ၣ်နီၤ အဝဲဃိးထီၣ်ဝဲဒၣ်ဒီးဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးဟးက့ၤတုၤဒၣ်လၢနတဲလၢဝၤတီၤဝၤဒဲဒီး ဟးအိၣ်ဝဲဒၣ်နတဲတစိၤဘၣ်တစိၤ တစိၤဘၣ်တစိၤကန့ၣ်နီၤ တၢ်လၢဖိၣ်ဃဲဒၣ်နီၤ ဝဲဟးအိၣ်ဝဲဒၣ်နတဲကန့ၣ် တနံၤတသီသီဒ်သိးလၢကအဲၣ်ဘၣ်ဒီးသထ့ဖိမုၣ်ဂီၢ်ဒီးနီၤ ပှၢ်နီၤ, နတဲသထ့ဖိမုၣ်ဒီးမၢဃုာ်ဒီးလၢကျိၣ်ဖိလၢစ့ဖိဒီးတၢ်ဒုးကဘၣ်လဲၤဃုညီဖဲလဲၣ်နီၤ. နတဲဘၣ်တနံၤန့ၣ်နီၤ ဝဲလဲၤဃုဝဲနတဲတၢ်ဖံးတၢ်မၤနီၤ, လဲၤမၤဒၣ်တၢ်ဖံးတၢ်မၤလၢဃၣ်ဃၢၤန့ၣ်နီၤ, ဝဲဖံးဝဲမၤတၢ်ဖဲန့ၣ်ဒုး ထီၣ်ဘးညါလၢနတဲ 2 နံၣ်အ 3 နံၣ်အယံၤနီၤ, ထီၣ်ဘးလၢ 2 နံၣ်အ 3 နံၣ်အဝဲန့ၣ်နီၤ ဝဲတဟးက့ၤဘၣ်နီၤ, ဒ်သိးလၢနတဲ သထ့ဖိမုၣ်အပၢ်န့ၣ်နီၤ မ့ၢ်ဘၣ်ဒီးယတၢ်မနုၤလဲၣ်နီၤ, ဒီးလၢအမဲာ်သၣ်ချံန့ၣ်လီၤကဒုလီၤကဒုနီၤ တထံၣ်တၢ်လၢၤဘၣ်နီၤ, တထံၣ်ညါဒီးဟးလူၤဒွးဒၣ်ဒီးနတဲဒီးတရူးဧါဒီးသရၣ်နီၤ, ပှၢ်နီၤ တရူးသရၣ်ဒီးမၤန့ၢ်အီၤတဘၣ်နီတဂၤဘၣ်နီၤ, အ့ဟ့ဒီး ပှၢ်တထံၣ်ညါဒီးကလဲၣ်ခီလဲၣ်နီၤ တၢ်ဒီးဟးဒွးဝဲဒၣ် ဟးဃုတရူးသရၣ်ဒီး ဘၣ်ဃးလၢဒူပူၤတဝီပူၤဒီးနီၤ ဟးဃုသရၣ်ဒီးဝံၤလၢာ်လံနီၤ, ဟးဃုသရၣ်ဝံၤလၢာ်လံသ့ၣ်န့ၣ်ဒီး ပှၤသရၣ်ဒီးမၤတဘၣ်နီတဂၤဘၣ်နီၤ တၢ်ဒီး ပှၢ်ဒီးဒ်ယံာ်ဒီးတၢ်ဆါဒီးဒ်နးထီၣ် ဒ်ယံာ်ဒီးတၢ်ဆါဒီးဒ်နးထီၣ်နီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢဖိၣ်ဃဲအီၤဒီးတၢ်ဒီး ယဟးတၢ်ဒုးန့ၢ်ညီတဘျုးနံၣ်လံ ယကဘၣ်က့ၤဒီးလၢတဲဝဲယခွါမုၣ်အိၣ်တဘျီ တဲဝဲယကလဲၤဟးကွၢ်ပၠးဝဲတၢ်ဒ်နီၤ, တထံၣ်ညါန့ၣ် တၢ်တနံၤန့ၣ် ဝဲဃိးထီၣ်ဒီးဝဲဟဲဝဲဒၣ်န့ၣ်နီၤ, အဝဲဟဲဟဲဒီးဟဲတုၤဝဲဒၣ်လၢအခွါမုၣ်ဒၢးန့ၣ်, အ့ဟ့ဒီး ကွၢ်ကၠိဝဲဒၣ်ခွါမုၣ်နီၤ လၢညါဒီးယဟဲဟးလၢအအိၣ်နီၤ, မဲာ်နံၤမဲာ်အ့ဒီးတၢ်တဘျီညါဒီး ဘၣ်ဒီးယတၢ်မနုၤလဲၣ်နီၤ, မဲာ်တနံၤမဲာ်တအ့နီၤ အိၣ်မးဃိကဒိယါန့ၣ် အိၣ်မးမဲာ်ပိာ်ယုၢ်နီၤ, ဝဲလဲၤဘူးဒီးဘူးဒီး ဒီးဝဲစံးဝဲဒီးခွါမုၣ်နီၤ ဒီးနဘၣ်ဒီးယတၢ်မနုၤလဲၣ်နီၤ တဲဝဲ, အ့ တဲဝဲခွါဧၢနီၤ ခီမ့ၢ်လၢနီၤ ယပၢ်မၢနလဲၤဟးဖံးဟးမၤန့ၣ်နီၤ, ခီမ့ၢ်လၢနလဲၤဖံးလဲၤမၤပူၤဝဲန့ၣ်နီၤ ဒီးယပၢ်တၢ်ဒ်နီၤ မ့ၢ်အဘၣ်ဒီးယမတၤဒုးဆူးမတၤဒုးဆါလဲၣ်န့ၣ်, သးတယာ်မးတဘၣ်လၢၤဘၣ် တဲဝဲခါန့ၣ် တၢ်လီၤဃိလီၤဃဲနီၤ, တၢ်အီၣ်မ့ၤအီထံတဝံၤဘၣ်နီၤ မဲာ်သၣ်ချံဒီးလီၤကဒုနီၤ ကွၢ်တၢ်ဖျါတဆံလၢၤဘၣ်တဲဝဲ, အ့နီၤ မ့မ့ၢ်လၢနတဲဖိၣ်ဃဲဖးလၢအဂ့ၤအီၤန့ၣ်နီၤ တယာ်ဝဲဒၣ်ဘၣ်လံနီၤ, တဲဝဲနပၢ်ဒုးနီၤ တဒံးဘၣ်ဂၤဘၣ် တဲဝဲ, ဒ်သိးလၢနီၤ အဝဲမ့ၢ်ပှၤတဂၤလၢကဲဒိၣ်ကဲထီန့ၣ်ဒီး ပှၤကညီလၢခိၣ်ဃၢၤသ့ၣ်တဖၣ်န့ၣ် တနီၤနီၤန့ၣ် ကွၢ်တမုာ်ဘၣ် ဒီးပှၤကူၣ်အၢကူၣ်သီအီၤလီၤ တဲဝဲ, ပှၢ်နီၤ ဖဲန့ၣ်ဆၢကတီၢ်န့ၣ်ဒုးနီၤ ဝဲက့ၤတဲပၠးဝဲဒၣ်အပၢ်န့ၣ် ပၢ်ဧၢနီၤ, ဒ်သိးလၢတဲဝဲနဖိဒိၣ်ဖိၣ်ဃဲတဲဝဲဒၣ်န့ၣ် နၤဒုး ခီဖျိလၢနကဲပှၤဒိၣ်ပှၤထီ နကဲလၢသထ့န့ၣ်ဒီး ပှၤကညီလၢနခိၣ်နဃၢၤသ့ၣ်တဖၣ်န့ၣ်ဒုး တနီၤနီၤဒုးကွၢ်တၢ်တမုာ်ဘၣ်မး တဲဝဲ, ဒီးအလဲၤသ့ၣ်ညါဝဲဒၣ်ဒ်လဲၣ်နၤ တဲဝဲ, ဒီးယဒွးမၤလၢတရူးသရၣ်လၢဝံလၢမီၢ်ဒီး တဲဝဲ ဒီးပှၤတကျၢၤနီတဂၤဒီး တဲဝဲ လၢအဝဲတဂၤဒုးဝဲကျၢၤဒီးဒ်လဲၣ်နၤ, ဝဲကဲဒၣ်ဖိသၣ်ဒိၣ်ထီၣ်သီဒီး ဟးအူလဲၤဟးအူပျဲၤယၤလီၤဒီး တဲဝဲ, တကျၢၤတၢ်နီတမံၤဒီး အဝဲသ့ၣ်ညါဒီးတၢ်ခဲလၢာ်ယၤဒုးသးတနာ်ဘၣ် တဲဝဲ သးတနာ်ဘၣ်. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲဟဲတဲပၠးဒၣ်န့ၣ် ဒီးတဲဝဲအတနာ်အီၤနၤဘၣ်အံၤ တဲဝဲခွါဧၢ တဲဝဲ, တဲဝဲတဘၣ်တၢ်နီတမံၤဘၣ် တဲဝဲ, အအံၤန့ၣ် အတအဲၣ်ဒိးလၢအတၢ်ဘျါယၤ တဲဝဲ, ဒီးသ့ၣ်ညါဘၣ်န့ၣ်ဒီးသးကစးပၠးဒံး ဒီးပၢ်ဧၢ တဲဝဲ, နတအဲၣ်ဒိးလၢနမဲာ်သၣ်ချံန့ၣ် ဘျါနမဲာ်သၣ်ချံန့ၣ်ဒီး က့ၤထံၣ်ဒၣ်က့ၤတၢ်ယၤ တဲဝဲ, ဒ်သိး ဒီးသ့ၣ်ညါဘၣ် တဲဝဲ တၢ်ဃုဝဲဒၣ်ကသံၣ်ဘၣ် တဲဝဲ, ဒီးသ့ၣ်ညါဘၣ်န့ၣ် တဲဝဲမ့ၢ်ဘၣ်ဃးလၢကသံၣ်ကပၢ်ဒီးမ့ၢ်ဃုဘၣ် တဲဝဲ ခွါမုၣ်တဘၣ်တၢ်နီတမံၤဘၣ် တဲဝဲ, ကသံၣ်ကသီသ့ၣ်တဖၣ်ဒီးသးဃုတဘၣ်လီၤ တဲဝဲ တဘၣ်ကိၢ်တဘၣ်ဂီၤဘၣ်, အဒုးတဲဝဲမ့ၢ်လီၤကီန့ၣ်နီၤ သးကလဲၤဃုန့ၢ်အီၤ တဲဝဲ, လဲၤဃုဝဲမ့ၢ်တဘၣ်ဘၣ်ဒီး မ့ၢ်ဟးက့ၤဒုးနီၤ ယကမၢလၢယပျဲၢ်ဖိဘီၣ်ဖိဒီးမၤသံကွံာ်အီၤလီၤ တဲဝဲ, တဘၣ်တၢ်နီတမံၤဘၣ် တဲဝဲ ယဃုမ့ၢ်တဘၣ်ဘၣ်လံတက့ၢ်န့ၣ် တဲဝဲမၤသံယၤတခီနီၤ, ယၤသ့ၣ်ဒုးနီၤ ယမိၢ်တအိၣ်ဘၣ်နီၤ ယပၢ်တအိၣ်ဘၣ် တဲဝဲ, ယမ့ၢ်ဘၣ်သံသ့ၣ်ဒုး တဲဝဲယသံဘူးလီၤနီၤ, တထံၣ်ညါန့ၣ်ဒီး ကဲ အဒုးတဲဝဲမ့မ့ၢ်ကန့ၣ် ခွါမုၣ် တဲဘၣ်နပၢ်န့ၣ် သၢသီဒုး တဲဝဲယဟဲကတုၤနီၤ ယကလဲၤဃုန့ၢ်အီၤလၢ တဲဝဲကသံၣ်ကပၢ်သ့ၣ်တဖၣ်န့ၣ်နီၤ, ဝါနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲဟးထီၣ်ဝဲဒၣ်ဝဲက့ၤအိၣ်ဒီးဝဲဖဲတဲအဒဲဖျၢၣ်န့ၣ်နီၤ ဝဲက့ၤအိၣ်ဒီးဝဲဒၣ်ဖဲအဒဲဖျၢၣ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲလဲၤဃုဒၣ်ကသံၣ်နီၤ, အဝဲလဲၤလဲၤဒၣ်န့ၣ် လဲၤဝဲဒၣ်လၢ တဲလ့ဖးဒိၣ်တဖျၢၣ်န့ၣ်နီၤ, လဲၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ်နီၤ ပှၤလၢလ့ခိၣ်န့ၣ်ထံၣ်ဒၣ်လၢ နတဲ ဘီသိၣ်ဖးတၢ်အံၤနီၤ နွံဘျါန့ၣ်နီၤ မံနီၤဝဲဒၣ်လၢ နတဲလ့ခိၣ်န့ၣ်တဒုနီၤ, ပှၤကွၢ်ကၠိတၢ်ဃဲနီၤ ပှၤတထံၣ်ညါန့ၣ်နီၤ ထံၣ်ဝဲဒၣ်လၢ နတဲဖိဃဲဒုးဟဲလံနီၤ, ထံၣ်ဝဲဒၣ်လၢဖိဃဲဟဲတဘျီညါနီၤ အဝဲဖူလၢဝဲတူၤန့ၣ်ပှ့ၤဒီး မ့မ့ၢ်လၢဖိဃဲဒီးပျံၤတၢ်ဒီး တဖိစံၣ်ဝဲဒၣ်န့ၣ်နီၤ အဝဲစံၣ်ဒီးစံၣ်စံၣ်စံၣ် ဘီသိၣ်ဒုးန့ၣ်လူၤဝဲယဲနီၤ, ဘီသိၣ်ဒုးအလူၤချ့န့ၣ်နီၤ ဘီသိၣ်န့ၣ်နီၤ ထံၣ်လီၤခံဒီးနီၤ အိၣ်ဝဲဒၣ်ဂၢၢ်တပၢၢ်နီၤ, ပှၤဘီသိၣ်သ့ၣ်ကဲဒၣ်လၢဘီသိၣ်သူဘီသိၣ်ပူၤဂ့ၤလဲၣ်နီၤ, ပှၤနီၤ တထံၣ်ညါန့ၣ် ဘီသိၣ်တဲအီၤ တဘၣ်ဒီးယတၢ်မနုၤလဲၣ်နီၤ တဲဝဲ, နထံၣ်ပှၤဒီးတဲဝဲ နစံၣ်မးတဘၢဘၢဒီးသ့ၣ်ညါ ဆိကမိၣ်သးလၢနကဟဲအီၣ်ပှၤအါတမ့ၢ်ဘၣ် တဲဝဲ, နကဲန့ၣ်လၢပကစၢ်စီၤပၤဒီး တဲဝဲ ပကဟဲအီၣ်နၤကလဲၣ် တဲဝဲ, ခီဖျိလၢနန့ၢ်လၢဂ့ၤလၢဝါတဖျၢၣ်န့ၣ်ဒုး နီၤ နၤဒုးဘၣ်ဃးလၢလ့တဖျၢၣ်အပူၤန့ၣ် ဘၣ်ဃးလၢခူလၢဝ့ၢ်တဖျၢၣ်ဒုး ကဲဒၣ်နကစၢ်တၢ်လီၤနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုးနီၤ ဘီသိၣ်ဒီးတၢ်ကးဒီး, ဒီးနဟဲလၢလ့တဖျၢၣ်ဒုး တဲဝဲ, နဟဲဃုတၢ်တမံၤမံၤဧါ တဲဝဲ, အ့နီၤ တဒံးဘၣ်ဂၤဘၣ်အံၤနီၤ ခါကန့ၣ်နီၤ လၢယဖါတံၢ်တၢ်န့ၣ်နီၤ အိၣ်တဆူၣ်အိၣ်တချ့ဘၣ်နီၤ ခါကန့ၣ်ဒီး ဆိကမိၣ်သးလၢယကဟဲဃုန့ၢ်ဝဲလၢ တဲဝဲကသံၣ်ကသီတစဲးဖိ တဲဝဲ, အါ လိၣ်ဝဲလဲၣ်နီၤ ဘီသိၣ်န့ၣ်တၢ်တီၤ, အါဒုးတဲဝဲသးကလဲၤဃုန့ၢ်ဧါဒီး တဲဝဲ ဘၣ်ဃးဒ်သိးလၢကသံၣ်ကသီသ့ၣ်တဖၣ်န့ၣ်နီၤ, တကၠိဖိန့ၣ်နီၤ ဝဲလဲၤလီၤဝဲဒၣ်ဒီးတဲဘီသိၣ်တဒုန့ၣ်နီၤ, ဝဲလဲၤလဲၤလီၤတုၤလၢလ့ဖးဒိၣ်ဖျၢၣ် ပှၤကွၢ်တထံၣ်ညါဒီးအပူၤဒီးကပြုၢ်ကပြီၤနီၤ, ဖျါဃံဖျါလၤဂ့ၤမးနီၤ လဲၤတုၤလၢကသံၣ်လီၢ်န့ၣ်နီၤ, တၢ်ဟံးန့ၢ်ဝဲကသံၣ်ကသီ တဲကသံၣ်ကသီသ့ၣ်တဖၣ်န့ၣ်နီၤ တၢ်ဟံးန့ၢ်အဝံၤတဘျီညါန့ၣ် တဲဝဲ, မ့မ့ၢ်ခါန့ၣ်ဒုး တဲဝဲသးကက့ၤဒီးလီၤ တဲဝဲ, လၢမ့ၢ်တမံၤမ့ၢ်တမံၤမးဒီး သးမ့ၢ်ဘၣ်ဟးက့ၤပၢက့ၤတၢ်ဖဲ လ့တဖျၢၣ်နီၤ ဖဲခူဖဲဝ့ၢ်တဖျၢၣ်အပူၤန့ၣ်နီၤ သးကဟးက့ၤပၢက့ၤနီၤ, ပှၤတထံၣ်ညါဝဲဟးက့ၤတဟးက့ၤ ဟးက့ၤတဟးက့ၤနီၤ, ပမ့ၢ်တဲလၢအဖုၣ်တကပၤန့ၣ်နီၤ အဝဲဟးက့ၤကတုၤဝဲဒၣ်န့ၣ်, အဝဲဟးက့ၤတုၤတဘျီညါန့ၣ်နီၤ ပှၤနီၤ တၢ်ကးအခွါမုၣ်န့ၣ်ကး, ဒီးခွါ တဲဝဲ နလဲၤဃုကသံၣ်ကသီဒုး နဃုဘၣ်ယၤ တဲဝဲ, တဲဝဲသးလဲၤဃုတဘၣ်မၢ တဲဝဲ, ပှၤဘၣ်ပိတဲဝဲ နလဲၤဃုမ့ၢ်ဘၣ်ဃီန့ၣ်နီၤ ခါကန့ၣ်ဒုး တဲဝဲ လဲၤထီၣ်လၢယပၢ်အိၣ်န့ၣ် နကျ့ဒုးအီၣ်လီၤထံနီၤ, ပှၤနီၤ ဖိၣ်ဃဲန့ၣ်နီၤ ထုးထီၣ်ဝဲကသံၣ်ကပၤလၢ လဲၤဟံးန့ၢ်ဝဲဒၣ်လၢတဲလ့ဖျၢၣ်န့ၣ်အပူၤန့ၣ်နီၤ, ထုးထီၣ်ဝဲဒၣ်ဒီးပကျ့လီၤဝဲဒၣ်န့ၣ် ကျ့လီၤဝဲဒၣ်ဒီးထံတခွါနီၤ, တကၠိဖိဒုးနီၤ ဖိၣ်ဃဲဒုးကျ့လီၤဝဲဒၣ်ဝံၤလံနီၤ, ဖိၣ်ဃဲကျ့လီၤဝဲဒၣ်ဝံၤတဘျီညါဒီး ဝဲဒုးအီၣ်ဒၣ်တဲလၢတဲသထ့ဖုပှၢ်န့ၣ်နီၤ, ဝဲဒုးအီၣ်ဒၣ်သထ့ဖုပှၢ်န့ၣ်နီၤ ပှၤနီၤ တကၠိဖိဒီးသထ့ဖုပှၢ်ဒီးတူၢ်ဘၣ်ဒၣ်လၢနီၤ အိၣ်မုာ်ထီၣ်ညီတစဲးနီၤ, တကၠိဖိန့ၣ် အဖိမုၣ်ကးဒီးပၢ်ဧၢ ဒီးနအိၣ်မုာ်ထီၣ်ညီတစဲးဖိဧါ တဲဝဲ, တဲဝဲသးအိၣ်မုာ်ထီၣ်ညီတစဲးဖိမၢ တဲဝဲ, ဒီးပၢ်ဧၢ တဲဝဲ နအိၣ်မ့ၢ်မုာ်ထီၣ်ယၤဒီး တဲဝဲ နကဘၣ်ဒုးအဲၣ်ယၤဒီး ဒ်သိးဒီးတဲဝဲ ယခွါဖိၣ်ဃဲလီၤ တဲဝဲ, ဒီးဖိမုၣ်ဧၢ တဲဝဲ နအိၣ်ခိးဘၣ်တၢ်တကၠိဖိယံာ်မး တဲဝဲ, ဒီးခါန့ၣ်ဒီး တဘၣ်ဂီၢ်တဘၣ်ဒွါဒိၣ်ဒိၣ်ဒီး နဲဒၣ်တဂၤဒီး နကရီနကဒါအ့ဟ့ဒီး ဝၤဒီးလီၢ်ကီၢ်မးတဘၢဘၢ လီၢ်ကီၢ်မးတဘၢဘၢန့ၣ်ညါ တဲဝဲ, မ့မ့ၢ်လၢအဖိမုၣ်ဒီး တဲပိၢ်တဲအါတၢ်လၢၤဘၣ်နီၤ, မ့မ့ၢ်လၢတဲဖိၣ်ဃဲအီၤန့ၣ်နီၤ တဲဝဲဒၣ်ခွါမုၣ်န့ၣ်, ကဲ ခွါမုၣ်ဧၢ တၢ်အံၤဒုးယကဘၣ်က့ၤပာ်စၢၤလီၤနီၤ, ဝဲက့ၤအိၣ်ဒီးဝဲဒၣ်လၢနတဲပှၤဒဲဃာ်ပူၤန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ်နီၤ ပှၤလၢမုၢ်ဆ့ၣ်ထီၣ်ဒုးနီၤ ဒ်သိးလၢနတဲသထ့ဖုပှၢ်န့ၣ်နီၤ, တူၢ်ဘၣ်ဝဲဒၣ်လၢနတဲပှၢ်နီၤ လိာ်ဃဲယီၢ်ဃဲနီၤ ဒ်သိးတၢ်ဆူးတၢ်ဆါသ့ၣ်တဖၣ်ဒီးဘျါလၢကၠီနၤနီၤ, ပှၢ်နီၤ တကၠိဖိန့ၣ် ဝဲကိးဃီၤဒၣ်ဖိမုၣ်န့ၣ်န့ၣ်, အိၣ်ဖိမုၣ် အိၣ်ဖိမုၣ်, ဟၢ တဘၣ်လီၤပၢ် တဲဝဲ, အါ နဟးက့ၤဃီၤလၢပၢ်အိၣ်ဒံးဧါ တဲဝဲ, တဘၣ်ဒီးယတၢ်မနုၤလဲၣ်နၤပၢ် တဲဝဲ, တဲဝဲ မ့ၢ်ဘၣ်ဃးလၢ မ့ၢ်ဘၣ်ဃးလၢနတဲဖိၣ်ဃဲဖးလၢအဂ့ၤဒီးန့ၣ် တဲဝဲ နလဲၤကွၢ်တညါဒံး တဲဝဲ, မ့ၢ်ဟဲလီၤယအိၣ်ခါအံၤလီၤနီၤ. ပှၤနီၤ တထံၣ်ညါဒီးအဖိမုၣ်တပျံၤတၢ်ယံၤနၤ, အ့ဟ့ဒီးကလဲၣ်ခီလဲၣ်နီၤ ဒီးယပၢ်တၢ်ဒူသံကိးသံဒီးမဲာ်ဟ့ယုၢ်ဒီး, မ့ၢ်ယလဲၤကိးန့ၢ်လၢအဖိၣ်ဃဲတၢ်ဒုး အ့ တၢ်ဒုးကမၤသံ ကမၤဒီးဝဲဒၣ်မံၤမံၤဧါဒုးနီၤ. ပှၤတထံၣ်ညါန့ၣ်နီၤ မ့မ့ၢ်လၢအဖိမုၣ်န့ၣ်လဲၤဝဲဒၣ်နီၤ, ဝဲလဲၤလဲၤဒီးလဲၤဝဲတုၤညါလၢ နတဲဖိၣ်ဃဲအိၣ်န့ၣ်နီၤ, လဲၤကိးဝဲ ဝ့ခွါ ဝ့ခွါဖိၣ်ဃဲ, ဟၢ တဘၣ်လီၤခွါမုၣ် တဲဝဲ, အ့ တခါကန့ၣ်ဒီးယပၢ်မ့ၢ်နလဲၤလၢအအိၣ်လံ တဲဝဲ, မ့ၢ်နလဲၤခါန့ၣ်အံၤလီၤ တဲဝဲ, ပှၤဒီးမဲာ်သၣ်ဒုးဟ့ယုၢ်နၤ တဲဝဲ, လီၤပျံၤလီၤဖုးတၢ်မး အဒုးဒီးဘၣ်ဒီးယတၢ်မနုၤလဲၣ်နၤ တဲဝဲ, ယတမၤကမၣ်နီတမံၤဒီး တဲဝဲ, ယအိၣ်မးလၢကစၢ်ကျီၤကျါဒီး တဲဝဲ, ပှၤသ့ၣ်ညါလၢၤဘၣ် သ့ၣ်ညါလၢၤဘၣ် တဲဝဲ, အဒုးတဲဝဲ, ခွါဧၢနီၤ မ့ၢ်နလဲၤခါလီၤ တထံၣ်ညါန့ၣ် ဖိၣ်ဃဲဒုး မ့ၢ်ဘၣ်လဲၤဒီးလဲၤယၤနီၤ, တထံၣ်ညါန့ၣ် ဖိၣ်ဃဲဃိးထီၣ်ဒီးလဲၤဝဲဒၣ်န့ၣ်နီၤ, ဝဲလဲၤလဲၤတုၤဝဲဒၣ်လၢသထ့ဖုပှၢ်အိၣ်န့ၣ်နီၤ, လဲၤတုၤလၢသထ့ဖုပှၢ်အိၣ်န့ၣ်ဒီး သထ့ဖုပှၢ်န့ၣ်ဒီး တၢ်ဆ့ၣ်နီၤခိးဃဲနီၤ, ဒီးစံးဝဲဘၣ်ဒီးယတၢ်မနုၤလဲၣ်နီၤ ဖါတံၢ်, အ့ တလိၣ်စံးတလိၣ်စံးတၢ်နီတမံၤဘၣ်နီၤ, တကၠိဖိန့ၣ် သထ့ဖုပှၢ်န့ၣ် ဖီအုးတံၢ်ဝဲန့ၣ် ပှၤတဲဝဲ, အဒုးတဲဝဲ, ပှၤနၤဒုးနကဘၣ်အဲၣ်ဒိးယဖိမုၣ်လီၤ တဲဝဲ မၤဖိၣ်ဃဲဧၢနီၤ, ပှၤဘၣ်ဃးလၢသးတၢ်ဆူးတၢ်ဆါသ့ၣ်တဖၣ်ဒီးနီၤ, ပှၤကူစါယါဘျါညါနီၤ အဂၤဘၣ်အဂၤနီၤ, အဂၤဘၣ်အဂၤဒီးတဘျါနီတဂၤဘၣ်, အအံၤဒုးဘျါလၢနၤဒုးတဲဝဲ ပှၤနၤဒီးဖိမုၣ်ဒုးတဲဝဲ ယကတ့ဃုာ်ယကဖျီဃုာ်လီၤတဲဝဲ, ပှၤတထံၣ်ညါန့ၣ် အ့ ဒီးဖါတံၢ်ဧၢ ယဲဒၣ်ဒီးယမိၢ်တအိၣ်ဘၣ် ယပၢ်တအိၣ်ဘၣ်ဒီးတဲဝဲ, ယဖံတအိၣ်ဘၣ် ယဖံတအိၣ်ဘၣ်နီၤ, ဒီးယကဘၣ်အဲၣ်ဒိးနဖိမုၣ်ဒီးတၢ်ဒုးမ့ၢ် ပှၤစ့ကပျ့ၤကဘၣ်ဂီၢ်ယၤတဲဝဲတၢ်ဒုး, အါတလိၣ်ဘၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒီးဖါတံၢ်ဒီးကကွၢ်ကျဲနၤခဲလၢာ်ဒီးတဲဝဲဖိဒိၣ်, ပှၤတထံၣ်ညါန့ၣ်မ့ၢ်တၢ်လၢတဲဖိၣ်ဃဲဖးလၢအဂ့ၤဒုးမၤတဘၣ်နီၤ, ဖိၣ်ဃဲဖးလၢအဂ့ၤမၤတဘၣ်ဘၣ်န့ၣ်နီၤ ပှၤတ့ဃုာ်ဖျီဃုာ်ဝဲဒၣ်ဒီးသထ့ဖိမုၣ်န့ၣ်နီၤ, ပှၤတ့ဃုာ်ဖျီဃုာ်ဝဲဒၣ်ဒီးသထ့ဖိမုၣ်တထံၣ်ညါနီၤ ပှၤဖျီဒၣ်ဒုးနီၤ ပှၤအီၣ်မူးအီၣ်ပှဲၤန့ၣ်နီၤ, သၢနံၤဒီးသၢနၤပၢပၢနီၤ ကယဲၢ်မ့ၢ်ဒူဖိတဝီဖိ ဖဲဒူဖိတဝီပူၤန့ၣ်နီၤ ပှၤနီၤ ဟဲအီၣ်ပှၤတၢ်ဒုးခိၣ်ထံးလီၤနီၤ အီၣ်ဝံၤအီၣ်က့ၤနီၤ, လၢတၢ်သၢနံၤတၢ်သၢသီန့ၣ်ဒုးဝံၤလံနီၤ, တၢ်သၢနံၤတၢ်သၢသီဝံၤတထံၣ်ညါန့ၣ်နီၤ ပှၤက့ၤက့ၤဝဲနတဲတဂၤလၢဟံၣ်တဂၤလၢဒၢးတဂၤလၢလီၢ်န့ၣ်နီၤ, ဒ်သိးလၢနတဲဖိၣ်ဃဲဖးလၢအဂ့ၤန့ၣ်နီၤ, အိၣ်ဝဲဒၣ်ဖဲန့ၣ်န့ၣ်ဒုးခံသီသၢသီန့ၣ် တဲဝဲဒၣ်အမါန့ၣ် ပှၤတမ့ၢ်ဘၣ်အံၤနီၤ ပှၤမုၣ်ပှၢ်ဧၢ တဲဝဲ, တၢ်တနံၤညါဒီးယအိၣ်ဒီးတၢ်ကၢၣ်တၢ်ကျူသးဒိၣ်လဲၣ်နၤ တဲဝဲ, ယကလဲၤဟးညီလၢ တဲဝဲလ့တဖျၢၣ်န့ၣ်ထံၣ်ဧါနၤ တဲဝဲ, ဒီးမ့ၢ်နကလဲၤပျၢ်ယခံယၤ တဲဝဲ, အၢဒီးတဲဝဲမ့ၢ်ဘၣ်လဲၤဒီးလဲၤယၤနီၤ, ပှၤနီၤ တကၠိဖိန့ၣ်နီၤ အဝဲဟးထီၣ်ဝဲဒၣ်ဒီး အဝဲလဲၤဝဲန့ၣ်နီၤ, အဝဲလဲၤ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 တုၤညီလၢနတဲလ့တဖျၢၣ်န့ၣ်နီၤ, လဲၤတုၤညီလၢလ့တဖျၢၣ်န့ၣ်နီၤ ပှၤနီၤ ဘီၣ်သိၣ်တဒုတၢ်အိၣ်ခိးဒၣ်ဖဲန့ၣ်မးမးလီၤနီၤ, ဝ့ၢ်ဒီးအမါန့ၣ်ထံၣ်ထီၣ်ဝဲဒၣ်အ့ၣ် ဒီးပှၤဖုပှၢ်ဧၢ တဲဝဲလဲၤဘူးဝဲလဲၣ်နီၤ, နကွၢ်ကွၢ်တထံၣ်အီၤ လၢန့ၣ်ဘီၣ်သိၣ်တဒုန့ၣ်အိၣ်ခိးလီၤပာ်ပခိၣ်ဒု နတထံၣ်အီၤ တဲဝဲ, အၢ တဘၣ်တၢ်နီတမံၤဘၣ် တဲဝဲလဲၤဃီတခီနီၤ, ပှၤနီၤ တကၠိဖိန့ၣ် ဝဲလဲၤဃီဝဲဒၣ်န့ၣ်, ဝဲလဲၤဃီန့ၣ် ဘီၣ်သိၣ်တဒုန့ၣ်နီၤ တၢ်ဘါလီၤဃဲနီၤ, တၢ်ဘါလီၤတဘျီညါန့ၣ် ဒီးနဟဲမၤဒီးတၢ်မနုၤလဲၣ်နၤ တဲဝဲ အဒုးတဲဝဲကစၢ်စီၤပၤဖိၣ်ဃဲဧၢ တဲဝဲ, အ့ တဒံးဘၣ်ဂၤဘၣ်အံၤနီၤ, ယဟဲကွၢ်ပၠးဘၣ်လၢ ယတၢ်လီၢ်တၢ်ကျဲလ့တဖျၢၣ်ဒုဒီး မ့တမံၤမ့တမံၤဒီးနီၤ ပှၤနီၤ မ့ၢ်ကၠီဒုအီၤဒု ယကဟးက့ၤအိၣ်ဖဲမး တဲဝဲ အၢဒီး လိၣ်ဝဲလဲၣ် တဲဝဲ နဟးက့ၤအိၣ်န့ၣ်လဲၣ် တဲဝဲ တဘၣ်တၢ်နီတမံၤဘၣ် တဲဝဲ, အၢဒီး ယဆိကမိၣ်သးလၢယကဟးက့ၤအိၣ်ညီဖဲအံၤတထံၣ် တဲဝဲ, ပှၤတထံၣ်ညါန့ၣ် ဝဲဝးလီၤဒၣ်လၢအပူၤန့ၣ် ဝ့ၢ်အမါန့ၣ်ကွၢ်ဒၣ်အံၤဒီး လ့တဖျၢၣ်အကိာ်ပူၤဒုနီၤ ပှၤကပြုၢ်ကပြီၤမ့ၢ်ဘၣ်ဃးလၢ နတဲတၢ်ထူးတၢ်တီၤဒုအိၣ်ညီပှဲၤညီအပူၤယဲနီၤ, ပှၤနီၤ တထံၣ်ညါဒီးကွၢ်ဝဲဒၣ်တဝံၤလံနီၤ, ကွၢ်ဝဲဒၣ်ဝံၤတဘျီညါဒီးနီၤ ဝဲဘျံးခိၣ်ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲအပၢ်အိၣ်န့ၣ်နီၤ, ဟးက့ၤတုၤလၢအပၢ်အိၣ်ဒီးဟးက့ၤတဲလီၤသးဒီးအပၢ်န့ၣ်နီၤ, ပှၤတဲဝဲပၢ်ဧၢ အဒုးတဲဝဲပအိၣ်ဖဲဒုးဘၣ်ဒီးပအိၣ်တနၤဒုးတသ့လၢၤဘၣ်ဒီး အဒုးဘၣ်ဒီးယၤဒုးယက့ၤအိၣ်ဒီးယဝၤလၢလ့တဖျၢၣ်န့ၣ်လီၤ တဲဝဲ, လ့တဖျၢၣ်န့ၣ်ဒုးတမ့ၢ်လ့ယိယိဘၣ် တဲဝဲပၢ်ဧၢ, လၢအကိာ်ပူၤဒုနီၤ မ့ၢ်ဘၣ်ဃးလၢတၢ်ထူးတၢ်တီၤဒုနီၤ အိၣ်ညီလၢလၢပှဲၤပှဲၤလီၤ, အဒုးပကအိၣ်တနၤဖဲခံသီသၢသီဒုးပကက့ၤလီၤ, ဒီးလၢနဲဒၣ်တဂၤဒီးနဆိကမိၣ်ဆိကမးယါလဲၣ် နကလဲၤအိၣ်ဒီးပှၤယါ တဲဝဲ, ဒီးမ့တမံၤမ့တမံၤဒုး တဲဝဲ ကဘၣ်ခိးကွၢ်ပၠးနီတစဲးဖိဧါဒီး တဲဝဲဖိသဒါဧၢနီၤ, ဝဲအိၣ်ခိးကွၢ်ဒၣ်ဖဲန့ၣ်န့ၣ် ခံသီသၢသီန့ၣ်နီၤ, အိၣ်ခိးကွၢ်ဝဲဒၣ်ဖဲန့ၣ်န့ၣ် ခံသီသၢသီဝံၤတဘျီညါန့ၣ်နီၤ ပှၤနီၤ ဝဲတဲလီၤသးဒီးအပျဲၢ်ဖိဘီၣ်ဖိန့ၣ်နီၤ, ဝဲတဲလီၤသးဒီးအပျဲၢ်ဖိဘီၣ်ဖိန့ၣ်ဒီး လိၣ်ဝဲလဲၣ်နၤ တဲဝဲ, မ့ၢ်ဘၣ်က့ၤအိၣ်ဒီးက့ၤအိၣ်ယါနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ, အဝဲကိးထီၣ်ဝဲဒၣ်ဒီးပျဲၢ်ဖိဒီးဘီဖိန့ၣ်နီၤ, ကိးထီၣ်ဝဲဒၣ်ဒီးပျဲၢ်ဖိဒီးဘီဖိဒီးဖိၣ်ဃဲဒီး အမံၤပှၢ်ခံနၢသ့ၣ်တဖၣ်ဒီးပလဲၤဝဲဒၣ်နီၤ. အဝဲလဲၤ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 ဝဲတုၤညီလၢ တဲလ့ဖျၢၣ်န့ၣ်လံနီၤ, ပမ့ၢ်တဲလၢဖုၣ်န့ၣ် လဲၤဝဲတုၤဝဲဒၣ်လၢလ့တဖျၢၣ်န့ၣ်ဒုးနီၤ, ပှၢ်နီၤ ဘီၣ်သိၣ်တဒုအိၣ်ခိးဒၣ်ဖဲန့ၣ်မးမးလီၤနီၤ. အ့ဟ့ၣ်ဒီးအပျဲၢ်ဖိဘီဖိသ့ၣ်တဖၣ်န့ၣ် ပထံၣ်ထီၣ်ဝဲဒၣ်နတဲဘီၣ်သိၣ်တဒုနီၤ, ပျံၤတၢ်ဖုးတၢ်ဒုးနီၤ မၤတသ့မၤတဘၣ်လၢၤဘၣ်နီၤ. ပျံၤတၢ်ဖုးတၢ်အ့ၣ်ဒီး တဲဝဲတၢ်ဒုးလဲၤညီဘူးဧါတဲဝဲ, အါလဲၤဘူးတဲဝဲ တဘၣ်တၢ်နီတမံၤဘၣ်တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဘီၣ်သိၣ်တဒုနီၤ ပှၤဟဲဆ့ၣ်နီၤ ချံးလီၤခီၣ်နီၤ ပှၤဘါလီၤဝဲဒၣ်ဃဲနီၤ. ဘါလီၤဝဲဒၣ်ဝံၤတဘျီညါန့ၣ် မ့မ့ၢ်လၢတဲဖိၣ်ဃဲဖးလၢအဂ့ၤအီၤန့ၣ် ဝးလီၤဝဲဒၣ်လၢလ့ပူၤန့ၣ်နီၤ. ဝးလီၤဝဲဒၣ်လၢလ့ပူၤဒုးနီၤ လ့ဖျၢၣ်ဒုးတမ့ၢ်လ့ဘၣ်အီၤနီၤ. ကဲဒၣ်အပူၤဒုးနီၤ ပှၤကပြုၢ်ကပြီၤတထံၣ်ညါန့ၣ်ဒီး သထ့ဖုပှၢ်ဒီးပျဲၢ်ဖိဒီးဘီၣ်ဖိဒုးနီၤ နမၤသ့နမၤဘၣ်လၢၤနီၤ တထံၣ်ညါဒုး အိၣ်ထီၣ်က့ၤဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်နီၤ. မ့မ့ၢ်ဒ်သိးလၢနတဲဖိၣ်ဃဲနီၤ မ့ၢ်ဘၣ်ဃးလၢလ့ဖျၢၣ်ပူၤန့ၣ် ကဲဝဲဒၣ်နတဲကစီၤပၤခိၣ်ဒိၣ်ကတၢၢ်လီၤနီၤ. ပှၢ်နီၤ ဖဲန့ၣ်ဆၢကတီၢ်ဖိၣ်ဃဲန့ၣ်နီၤ ကဲထီၣ်ဘၣ်က့ၤဒၣ်လၢနတဲလ့ဖျၢၣ်န့ၣ် ကစီၤပၤအခိၣ်အီၤန့ၣ်နီၤ တထံၣ်ညါန့ၣ်ဒုး တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ. ပှၤပှၤပာ်ဒိၣ်ပှၤပာ်ထီနီၤ အိၣ်က့ၤဝဲဒၣ်ဒီးအဖိဒီးအမါဖဲန့ၣ်နီၤ အိၣ်ဃူအိၣ်ဖိးက့ၤဝဲဒၣ်ဒီးမံၤပှၢ်ဒီးခံနၢဒီးပျဲၢ်ဖိဘီၣ်ဖိန့ၣ်နီၤ. တုၤလၢခံဝဲဒီးနတဲဘၣ်ဃးလၢလ့ဖျၢၣ်နီၤ ကဲထီၣ်ဝဲဒၣ်လၢဝ့ၢ်ဖးဒိၣ်န့ၣ်နီၤ အိၣ်မုာ်အိၣ်ခုၣ်က့ၤဝဲဒၣ်ဖဲန့ၣ်နီၤ ကတၢၢ်ဝဲဖဲလီၤနီၤ. ဖိၣ်ဃဲဖးလၢအဂ့ၤနီၤ ဖိၣ်ဃဲဖးလၢအဂ့ၤလၢန့ၢ်ဝဲဒၣ်ကစီၤပၤလၢအဂ့ၤလၢအသူအပူၤတဖျၢၣ်ဒီး လၢလီၢ်ခံကတၢၢ်ဒီး ကဲထီၣ်ဘၣ်ဝဲဒၣ်လၢစီၤပၤန့ၣ်နီၤ အဂ့ၢ်အကျိၤဒုးကတၢၢ်ဖဲလီၤနီၤ. တမူတကိးဒီပုၢ်ဒီဝဲၢ် မုၢ်ဂၢ်ဖါတံၢ်နီၤ ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ.